ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် သဝီတဖျၢၣ်လၢအလုၢ်အလၢ်လီၤပျံၤ, ဝၤမ့ၢ်သံ မါဘၣ်သံပိာ်ဝၤခံ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဖိတယုၢ်အံၤန့ၣ် တဲဝဲဒၣ်လၢမ့ၢ်ဝဲဒၣ် ပပှၤကညီအတၢ်တဲမုာ်ဖိတယုၢ်န့ၣ်လီၤ. သနာ်က့သ့ၣ်န့ၣ် မ့ၢ်အမ့ၢ်ဧါတမ့ၢ်ဧါဒီး ယတသ့ၣ်ညါလီၤတံၢ်စ့ၢ်ကီးဘၣ်. တဲဝဲဒၣ် လၢဝ့ၢ်ဖးအၣ်အခိၣ်အဃၢၤမ့ၢ်နီၤ, အိၣ်ဝဲဒၣ်ဒီးကစၢၢ်ကလိ, လၢကစၢၢ်ကလိသ့ၣ်တဖၣ်အကဆိးန့ၣ် တဲဝဲဒၣ် အိၣ်ဝဲဒၣ်ဒီးသဝီဖိတဖျၢၣ်န့ၣ်လီၤ. တၢ်စးထီၣ်ကဲထီၣ်သးခဲလၢာ်ခဲဆ့န့ၣ်နီၤ, စးထီၣ်အသးဖဲ သဝီဖိတဖျၢၣ်အံၤန့ၣ်လီၤ. သဝီဖိတဖျၢၣ်အံၤန့ၣ် အိၣ်ပှဲၤဝဲဒၣ်ဒီးသ့ၣ်ဒိၣ်ဝၣ်ထီဒီး မုၢ်ဆါခီမးန့ၣ်နီၤ, မုၢ်ဆဲးလီၤတပၢၢ်ဘၣ်န့ၣ်လီၤ. သဝီဖိတဖျၢၣ်အံၤန့ၣ် အတၢ်ဆဲးကျိးဒီး သဝီအဂုၤအဂၤ, အတၢ်ဆဲးကျိးဒီးခူဒီးဝ့ၢ်သ့ၣ် တအိၣ်နီတမံၤဘၣ်. အတၢ်ဆဲးကျိးပတုာ်ဝဲဒၣ် သီၣ်တဲာ်ဝဲဒၣ်ဒီး ဒူသဝီအဂုၤအဂၤဒီး ခူဒီးဝ့ၢ်သ့ၣ်တဖၣ်န့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ်နီၤ, အဝဲသ့ၣ် တအိၣ်ဒီးတၢ်သ့ၣ်ညါတၢ်နၢ်ပၢၢ်, ဒီးတအိၣ်ဒီးတၢ်ကူၣ်ဘၣ်ကူၣ်သ့, တအိၣ်ဒီးတၢ်သ့လံာ်သ့လဲၢ်နီတမံၤဘၣ်အဃိသတးဒီး လၢသဝီပူၤ တၢ်မ့ၢ်ကဲထီၣ်သးတမံၤမံၤ, တၢ်ကဘှါစဲ တၢ်မ့ၢ်တၢ်တီအဂီၢ် ပှၤအိၣ်ဝဲဒၣ်တဂၤ, တၢ်မ့ၢ်ကဲထီၣ်သးတမံၤမံၤ, ပှၤလၢကဘှါစဲန့ၢ်ဝဲသ့ၣ် တၢ်မ့ၢ်တၢ်တီ, ဒီးပှၤလၢတီခိၣ်ရိၣ်မဲဝဲသ့ၣ်, ဒီးပှၤလၢဟံးစုနဲၣ်ကျဲဝဲသ့ၣ်န့ၣ် အိၣ်ဝဲဒၣ်တဂၤ, ပှၤဝဲအံၤန့ၣ် အမံၤမ့ၢ်ဝဲဒၣ် စီၤမူးန့ၣ်လီၤ. တၢ်သိၣ်တၢ်သီ တၢ်သံတၢ်မူ ကယဲၢ်မ့ၢ်ဒူသဝီဖိအတၢ်ဘျၢသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်လၢ စီၤမူးအထးခိၣ်အပျ့ၤလိၤန့ၣ်လီၤ. မ့ၢ်ဘျီဒုန့ၣ် တဲဝဲဒၣ် လၢသဝီတဖျၢၣ်အံၤပူၤန့ၣ် အိၣ်ဒီးအလုၢ်အလၢ်လၢလီၤပျံၤဒိၣ်ကတၢၢ်တခါန့ၣ်လီၤ. တၢ်လုၢ်လၢ်လီၤပျံၤတခါအံၤဒုန့ၣ် မ့ၢ်ဝဲဒၣ် လၢသဝီတဖျၢၣ်အပူၤအံၤန့ၣ် ဝၤမ့ၢ်သံလံန့ၣ် မါတဂၤဘၣ်တၢ်ခူၣ်လီၤဃုာ်လၢအဝၤတလါပူၤဒီး ဘၣ်တၢ်ခူၣ်လီၤပာ်ဘၢမူဒံး ခူၣ်လီၤသံဃုာ်ဒီးအဝၤန့ၣ်လီၤ. သုဆိကမိၣ်ပျးဝဲသ့ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, သဝီတဖျၢၣ်အံၤ အလုၢ်အလၢ်လီၤပျံၤထဲလဲၣ်ညါလဲၣ်. အဝၤမ့ၢ်သံန့ၣ် အမါနၢ်ဟံသ့ၣ်န့ၣ် ဘၣ်တၢ်ခူၣ်လီၤဃုာ်လၢအဝၤတလါပူၤဒီး ဘၣ်တၢ်ခူၣ်လီၤမူဒံးဃုာ်ဒီးအဝၤန့ၣ်လီၤ. ဘၣ်တနၤ လၢသဝီနၢၣ်ထံးတတီၤ အိၣ်ဝဲဒၣ်ဒီး ဟံၣ်ဒဲဖိကၠီၣ်ဖိတဖျၢၣ်, ဟံၣ်ဖိတဖျၢၣ်အံၤန့ၣ် ဘၣ်တၢ်ဒုၣ်ထီၣ်ဃာ်အဒူၣ်ဒီး ဖုဒါသ့ၣ်တဖၣ်န့ၣ်လီၤ. အခိၣ်ဒိးအီၤဒုန့ၣ် ဒီကယံလး, အထူနၤအံၤသ့ၣ်န့ၣ် ဒီးဝၣ်ကျုၢ်သ့ၣ်တဖၣ်န့ၣ်လီၤ. လၢဟံၣ်ဖိမ့ၣ်အူကပီၤ ပံလ့လ့တဖျၢၣ်အံၤအပူၤန့ၣ် ပိာ်မုၣ်ဖိအမံၤလၢနီၢ်ဖီတဂၤ ပှဲၤဝဲဒၣ်ဒီး တၢ်မဲာ်ထံမဲာ်နိသ့ၣ်တဖၣ်န့ၣ်လီၤ. နီၢ်ဖီအဝၤအမံၤလၢ စီၤလဲၣ်တဂၤအံၤန့ၣ် မံနီၤလၢလီၢ်မံခိၣ်ဒီး အသးသမူဘူးကဟးထီၣ်လံ. အဝၤစီၤလဲၣ်တဂၤအံၤန့ၣ် နီၢ်သးတထံၣ်ထံၣ်, တဲတမှံတၢ်တထံၣ်ထံၣ်ဒီး တနီၣ်သးမုာ်မုာ်နီၢ်နီၢ်လၢၤဘၣ်. အတၢ်ဆဲးကျိးသ့ၣ်တဖၣ် ဘူးထီၣ်ကတီၢ်တဲာ်ကွံာ်ဒီး ဒူလၢၢ်ခိၣ်ဟီၣ်ခိၣ်ချၢအံၤလံ. နီၢ်ဖီန့ၣ် ထွါန့ၢ်အဝၤကပၢၤသ့ၣ်တဖၣ်လၢအဝၤခိၣ်ဒိသၣ်အလိၤတခီခီဒီး တၢ်ပျံၤတၢ်ဖုးသ့ၣ်တဖၣ်န့ၣ် ဟဲထီၣ်ဝဲဒၣ်လၢနီၢ်ဖီအသးပူၤ တချံးမးတချံးန့ၣ်လီၤ. အဝၤစီၤလဲၣ် မ့ၢ်ဘၣ်ဖုးတၢ်တမံၤမံၤ, မ့ၢ်ကဲထီၣ်ဖုးသးတမံၤမံၤန့ၣ် နီၢ်ဖီအကစၢ်တၢ်အိၣ်မူ ကကဲထီၣ်အသးဒ်လဲၣ်. အကစၢ်သ့ၣ်ညါဝဲဒၣ်ဂ့ၤကတၢၢ်န့ၣ်လီၤ. ဝၤ, ဝၤ, စီၤလဲၣ်, နပာ်တ့ၢ်ယၤတဂ့ၤနီၤ, နပာ်တ့ၢ်ယၤတသ့ဘၣ်နီၤ. ယဟ့ၣ်ဆူနၤတကဲဘၣ်, ယပျဲနၤတကဲဘၣ် ယဝၤစီၤလဲၣ်ဧၢ. နီၢ်ဖီန့ၣ် ဟီၣ်တခီခီဒီး ဖီၣ်ဃာ်အဝၤစီၤလဲၣ်အစုညါသး သွဲၣ်မဃဲၤသ့ၣ်တဖၣ်အံၤန့ၣ်လီၤ. ဖဲန့ၣ် မ့မ့ၢ်လၢနီၢ်ဖီအဝၤစီၤလဲၣ်ဟီဒုန့ၣ် နၢ်ဟူအမါတဲအီၤဒ်န့ၣ်ဒီး ဂုာ်ကျဲးစၢးကၠီၣ်ထီၣ်အမဲာ်ချံန့ၣ်လီၤ. အမဲာ်ချံတၢ်ကွၢ်သ့ၣ်တဖၣ်န့ၣ် တကဲထီၣ်လၢၤဘၣ်. အမဲာ်ချံသ့ၣ်တဖၣ် လီၤနုာ်က့ၤနုာ်လၢာ်လံ. အပျုာ်သ့ၣ်တဖၣ်ဃ့ထီဃ့ထးဒီး လီၤဝါလီၤပျဲလၢာ်လံ. စီၤလဲၣ် ကွၢ်ထီၣ်အမါမဲာ်ကဲကဲတကဲကဲဒီး စီၤလဲၣ် စးထီၣ်တဲဒၣ်န့ၣ်လီၤ. ယမါနီၢ်ဖီဧၢ, ယသ့ၣ်ညါလီၤယကစၢ်သးလီၤ. ယတအိၣ်မူဘၣ်လၢၤဘၣ်. ယမ့ၢ်သံတထံၣ်ဃီန့ၣ် နစံၣ်ဟးထီၣ်ကွံာ်လၢသဝီတဖျၢၣ်အံၤ တနၤဃီဃီ လၢအယံၤန့ၣ် နနၢ်ဟူဧါ ယမါနီၢ်ဖီ. သဝီသးပှၢ်ဒီး ပှၤသဝီဖိသ့ၣ်တဖၣ် မ့ၢ်သ့ၣ်ညါယသံန့ၣ် ပှၤကခူၣ်လီၤမူဒံးနၤလၢ ယတလါပူၤလီၤ. အဃိသတးန့ၣ် ယတဲနၤ, စံၣ်ဟးထီၣ်ကွံာ်လၢသဝီတဖျၢၣ်အံၤပူၤမ့ၢ်ချ့, နီၢ်နီၢ်ဖီနီၤ. အဝၤစီၤလဲၣ်န့ၣ် ဂုာ်ကျဲးစၢးပာ်ဆူၣ်ထီၣ်က့ၤအသးလီၢ်ခံကတၢၢ်တထံၣ်ဒီး တဲအမါဒ်န့ၣ်န့ၣ်လီၤ. မ့မ့ၢ်လၢအမါအီၤဒုန့ၣ် နီၢ်ဖီအီၤဒုန့ၣ် တဲတဂ့ၤစီၤလဲၣ်, တဲတဂ့ၤယဝၤစီၤလဲၣ်ဧၢ, တဲယၤကကါန့ၣ်တဂ့ၤ ဝၤစီၤလဲၣ်. နတဘၣ်ဘၣ်တၢ်နီတမံၤဘၣ်. နတဘၣ်ဘၣ်ဘၣ်တၢ်နီတမံၤဘၣ်. ယကလဲၤကိးန့ၢ်နၤကသံၣ်သရၣ်ဒၣ်ဝဲ. နီၢ်ဖီန့ၣ် တဲအဝၤစီၤလဲၣ်ဒ်န့ၣ်ဝံၤဒီး ဂဲၤဆၢထၢၣ်ဒ်သိးဒီး ကလဲၤကိးကသံၣ်သရၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢစီၤလဲၣ်ဟီဒုန့ၣ် ဖီၣ်ဃာ်အမါနီၢ်ဖီစုလၢဃ့ၢ်ဃ့ၢ်ဒီး လဲၤတဂ့ၤ, လဲၤတဂ့ၤနီၢ်ဖီ, ကသံၣ်သရၣ်န့ၣ် မ့ၢ်စီၤမူအပှၤလီၤ. အဝဲသ့ၣ်မ့ၢ်သ့ၣ်ညါဘၣ်ဖုးန့ၣ် ကဟဲအိၣ်ခိးကွၢ်ယသံလီၤ. အဃိသတးဒီး ပာ်တ့ၢ်ကွံာ်ယၤဒ်အံၤဘၣ်လံ, ပာ်တ့ၢ်ကွံာ်ယၤဆိဝဲန့ၣ် စံၣ်ဟးထီၣ်ကွံာ်လၢသဝီတဖျၢၣ်အံၤအခါအံၤတထံၣ်ဃီ, ယတဲနၤန့ၣ်နနၢ်ဟူဧါနီၢ်ဖီ. လၢတၢ်ကသါတဘျဲဘၣ်အပူၤ, စီၤလဲၣ်တဂၤ ဆီဖျိးအမါ မၢအမါစံၣ်အခါအံၤခါအံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်ဟးသီၣ်လၢအဟံၣ်မဲာ်ညါဒီး ပဲတြီအိးထီၣ်သးဖူးတထံၣ်ဃီန့ၣ် အဝဲသ့ၣ်ထံၣ်ဘၣ်ပှၤတဒူၣ်န့ၣ်လီၤ. ပှၤလၢအဟဲဆီၣ်အိးထီၣ်ပဲတြီန့ၣ် မ့ၢ်ဝဲဒၣ် တၢ်လုၢ်တၢ်ပာ်တၢ်မုၢ်ဃၢ်အသရၣ် စီၤမူန့ၣ်လီၤ. မ့မ့ၢ်လၢစီၤမူၤအလီၢ်ခံအီၤဒုန့ၣ် အိၣ်ဝဲဒၣ်ဒီးဒူသဝီခိၣ်နၢ်သဝီသးပှၢ်ဒီး မ့မ့ၢ်လၢသဝီသးပှၢ်သ့ၣ်အလီၢ်ခံအီၤဒုန့ၣ် ပှၤသူၣ်ဘီၣ်သးစၢ်သ့ၣ်တနီၤ ကၠီဃာ်ဒီးဃဲၤဒၢးကွါ ကၠီဃာ်ဝဲဒၣ်ဒီးပျံၤတနီၤန့ၣ်လီၤ. တၢ်ဘုၣ်တၢ်လုၢ်တၢ်ပာ်တၢ်မုၢ်ဃၢ်သရၣ်န့ၣ် တဲထီၣ်ဝဲဒၣ်လၢ နီၢ်ဖီ, နဝၤစီလၣ်သံလံဧါ, နဝၤစီလၣ်တသံဒံးဧါ. တဲထီၣ်ဝဲဒၣ်လီၤအကလုၢ်ခုၣ်ယုၢ် ဒီးအကလုၢ်လီၤပျံၤလီၤဖုးန့ၣ်လီၤ. မ့မ့ၢ်လၢနီၢ်ဖီဟီဒုန့ၣ် လၢတၢ်ကရီကဒါပူၤ, လၢတၢ်တနီၤနီၤတရဲၣ်ရဲၣ်အပူၤန့ၣ် တဲဆၢက့ၤဝဲဒၣ် တၢ်လုၢ်တၢ်ပာ်တၢ်မုၢ်ဃၢ်သရၣ်အခိၣ်စီၤမူၤလၢ ယဝၤတသံဒံးဘၣ်, ယဝၤတသံဒံးဘၣ်, နသုက့ၤဟီ, ယဝၤတသံဒံးဘၣ်နီၤ. ဝံသးစူၤက့ၤဟီနီၤ, ယဝၤတသံဘၣ်, ယဝၤတသံနီတစဲးဘၣ်. မ့မ့ၢ်လၢ တၢ်ဘုၣ်တၢ်လုၢ်တၢ်ပာ်တၢ်မုၢ်ဃၢ်အခိၣ်စီၤမူၤဟီဒုန့ၣ် နံၤထီၣ်ဝဲဒၣ်လၢအကိာ်ပူၤအနၢၣ်ထံးတထံၣ်ဖိဒီး နီၢ်ဖီ, နဝၤစီလၣ်အသးသမူန့ၣ် အအိၣ်ကတီၤသးလၢ အကက့ၤလၢပကစၢ်အအိၣ်လံ. နၤနာ်က့သ့ၣ်န့ၣ် နသ့ၣ်ညါဒူသဝီအလုၢ်အလၢ်လီၤတမ့ၢ်ဧါ. နဝၤမ့ၢ်သံန့ၣ် နကဘၣ်က့ၤပိာ်နဝၤခံအဃိသတးန့ၣ် အိၣ်ကတီၤပာ်စၢၤနသး. ပလုၢ်ပလၢ်ပထူသနူဝဲအံၤန့ၣ် မတဂၤမးလဲၤကပာ်အီၤတန့ၢ်ဘၣ်. နသရၣ်, တၢ်မုၢ်ဃၢ်သရၣ် တၢ်လုၢ်တၢ်ပာ်အခိၣ်စီၤမူၤန့ၣ် တဲထီၣ်ဝဲဒၣ်လၢအကလုၢ်တဲာ်တဲာ်ဖျုဖျုဒ်န့ၣ်န့ၣ်လီၤ. တုၤလၢနီၢ်ဖီနၢ်ဟူထီၣ် စီၤမူၤအတၢ်ကတိၤသ့ၣ်တဖၣ်အံၤဘျီဒုန့ၣ် နီၢ်ဖီတဂၤ အခီၣ်ညါသး အစုညါသးသ့ၣ်တဖၣ်ချံၣ်လီၤဒီး တနီၤထီၣ်ဒီတဂၤလၢာ်န့ၣ်လီၤ. နီၢ်ဖီ ဖီၣ်ဃုတံၢ်ဃာ်အဝၤစီၤလၣ်လၢဃံးဃံးဒီး ဟီၣ်ဝဲဒၣ်လၢအဝၤစီၤလၣ်အသးနါပှၢ်အလိၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် စီၤလၣ်တဂၤ အပျိၢ်တဆဲးထီၣ်သးတထံၣ်ဒီး အူဖျိးထီၣ်ကလံၤလၢအထးခိၣ်တထံၣ်ဒီး စီၤလၣ်တဂၤ အယီၢ်ဒ့ဘျၢထီၣ်က့ၤဒီး အိၣ်ဂၢၢ်တပၢၢ်က့ၤဝဲဒၣ်ဖဲန့ၣ်တထံၣ်ဃီန့ၣ်လီၤ. စီၤလၣ်အမဲာ်ချံကျ့ၣ်ထီၣ်တၢ်လၢတၢ်ဖီခိၣ်ဒီး အသးသမူဟးထီၣ်ကွံာ်ဝဲဒၣ်လံ. စီၤလၣ်, စီၤလၣ်, ကၠီစီၤလၣ်ဧၢ, နပာ်တ့ၢ်ယၤဒ်နသးတိာ်အီၤ, ဂဲၤဆၢထၢၣ်နီတထံၣ်မး, နသံတန့ၢ်ဘၣ်နီၤ, နတဘၣ်သံနီတစဲးဘၣ်. ဂဲၤဆၢထၢၣ်ကွၢ်ယၤနီတထံၣ်မး, ဝၤစီၤလၣ်ဧၢ. နီၢ်ဖီအတၢ်ဟီၣ်သီၣ်သ့ၣ်တဖၣ်အံၤန့ၣ် ဘျၢၣ်ဖျိကွံာ်ဝဲဒၣ် မုၢ်နၤတၢ်ခံးအသဟီၣ်သ့ၣ်တဖၣ်အံၤန့ၣ်လီၤ. စီၤမူၤကျ့ၣ်ဂီၤတၢ်လၢပှၤသူၣ်ဘီၣ်သးစၢ်အိၣ်တဘျီဘျီဒုန့ၣ် သူၣ်ဘီၣ်သးစၢ်သ့ၣ်တဖၣ် လဲၤဃီၤလၢနီၢ်ဖီအိၣ်ဒီး ယူၢ်ထုးနီၢ်ဖီန့ၣ်လီၤ. နီၢ်ဖီအတၢ်ကိးပသူကိးပတီၤ အတၢ်ယူသးသ့ၣ်တဖၣ်အံၤန့ၣ် သထြုးပာ်လီၤထီၣ်ဝဲဒၣ်လၢ ဒဲဖိကၠီၣ်ဟံၣ်ဝၣ်ဖိတဖျၢၣ်အံၤအပူၤဘၣ်ဆၣ်သနာ်က့န့ၣ် မ့မ့ၢ်လၢပှၤဒူဖိသဝီဖိသ့ၣ်တဖၣ်အံၤအဂီၢ်ဟီဒုန့ၣ် တၢ်သးကညီၤလၢနီၢ်ဖီအဂီၢ်တအိၣ်နီတစဲးဘၣ်. ဝံသးစူၤပျၢ်လီၤယၤ, ဝံသးစူၤမၤသံယၤတဂ့ၤနီၤ, ယအဲၣ်ဒိးအိၣ်မူဒံး. ဝံသးစူၤသးကညီၤယၤနီၤ, ဝံသးစူၤသးကညီၤဝဲယၤက့မး. နီၢ်ဖီ လၢသူၣ်ဘီၣ်သးစၢ်သ့ၣ်တဖၣ်အစုပူၤ ကိးပသူဒီးဃ့တၢ်မၤစၢၤန့ၣ်လီၤ. ဘၣ်ဆၣ်သနာ်က့ နီၢ်ဖီ ယူၢ်ထူၣ်ဖျဲးထီၣ်သးလၢပိာ်ခွါသၢဂၤလွံၢ်ဂၤ, ပိာ်ခွါပှဲၤဒီးဂံၢ်ဒီးဘါအစုပူၤတန့ၢ်ဘၣ်. အဝဲသ့ၣ်ကၢတံၢ်ထီၣ်နီၢ်ဖီအစုလၢအချၢဃံဒီး တွံၢ်လီၤန့ၢ်ဆူၣ်နီၢ်ဖီလၢဟံၣ်ဖီလာ်န့ၣ်လီၤ. မ့မ့ၢ်လၢဟံၣ်ဖီလာ်န့ၣ် ပှၤဒူဖိသဝီဖိသ့ၣ်ဟဲတုၤဒီဒူၣ်ဒီး ကၠီၤဃာ်ဝဲဒၣ်ဒီးမ့ၣ်အူထူၣ်သ့ၣ်တဖၣ် မ့ၣ်အူတၢၢ်သ့ၣ်တဖၣ်န့ၣ်လီၤ. ပှၤသဝီဖိကိးဂၤဒဲးဃၣ်ဃၣ်န့ၣ် အဝဲသ့ၣ်အမဲာ်သၣ်န့ၣ် လီၤဂာ်ကၢ်သိးဒီးတအိၣ်ဒီးတၢ်ဒိသူၣ်ဒိသး, တအိၣ်ဒီးတၢ်သးကညီၤနီတစဲးလၢၤဘၣ်. တၢ်လုၢ်တၢ်ပာ်တၢ်ဒုၣ်တၢ်ထုလုၢ်လၢ်ထူသနူသ့ၣ်တဖၣ်အံၤ ကးဘၢက့ၤ ပှၤသဝီဖိသ့ၣ်တဖၣ်အံၤအမဲာ်လၢာ်လံ. ကဲ, နီၢ်ဖီ, တၢ်ဝဲအံၤန့ၣ် ပသဝီအလုၢ်လၢ်ထူသနူလီၤ. ဒ်သိးဒီးနဝၤသုတအိၣ်သယုၢ်သညိတဂ့ၤ, ဒ်သိးဒီးနဝၤသုတဘၣ်လဲၤတၢ်ထဲတဂၤတဂ့ၤန့ၣ်, နကဘၣ်လဲၤပိာ်နဝၤအခံလီၤ. နမ့ၢ်လုၢ်သ့ၣ်ခါပတာ်တၢ်ဝဲအံၤန့ၣ်န့ၣ်, ခဲကီးတၢ်ဝံတၢ်နါတၢ်မုၢ်ဃၢ်တၢ်ကလၤသ့ၣ်တဖၣ် ကဟဲဝဲလီၤလၢပသဝီပူၤဘျီဒုန့ၣ်, ကဟဲမၤသံပှဲၤဒၣ်နၤယၤကိးဂၤဒဲးလီၤ. လၢနသုဒီမိၢ်ဝၤခံဂၤအဃိန့ၣ်, ပဆီတလဲဒီးပှၤဒီသဝီတကဲဘၣ်. မ့ၢ်တၢ်ဝဲန့ၣ်ဒုယတူၢ်လိာ်, ယၤနာ်က့သ့ၣ်ယတူၢ်လိာ်က့ၤ, မနုၤဒ်လဲၣ်, ခီဖျိလၢပှၤဒီမိၢ်ဝၤခံဂၤအဃိန့ၣ်, ပကဘၣ်လုၢ်ထီၣ်ကွံာ်ပသးသမူဒီသဝီညါဧါ. အဝဲန့ၣ်ဒုပတူၢ်လိာ်လ့ၤတက့ၢ်တသ့ဘၣ်လီၤ. မုၢ်ဂၤခုၣ်န့ၣ် နုာ်လီၤတဲဝဲဒၣ်ဒ်န့ၣ်န့ၣ်လီၤ. မ့မ့ၢ်လၢနီၢ်ဖီဒုန့ၣ်, မ့မ့ၢ်လၢနီၢ်ဖီဒုန့ၣ်, မုၢ်ဂၤခုၣ်ဧၢ, နၤနာ်က့သ့ၣ်န့ၣ်, နဖိမုၣ်ဖိခွါအိၣ်က့ၤတမ့ၢ်ဧါ. နဖိမုၣ်ဖိခွါမ့ၢ်အိၣ်ဘၣ်လၢယလီၢ်မး, နတဲထီၣ်တၢ်ကါအံၤ နသးကတိၤဧါ. နမၤယဲယါအံၤန့ၣ် နသးကတိၤက့ၤဧါ. ဝံသးစူၤ, ပာ်မူဒံးယၤနီၤ, မၤသံယၤတဂ့ၤဂ့ၤ, ဝံသးစူၤလီၤ. နီၢ်ဖီ ချ့လီၤခီၣ်ဒီးဟီၣ်တခီခီဒီး ဃ့ကညးဝဲဒၣ်, ဃ့ဝံသးစူၤဝဲဒၣ် ပှၤဒူဖိသဝီဖိဒီးသူၣ်က့သးပှၢ်န့ၣ်လီၤ. ဘၣ်ဆၣ်သနာ်က့ မတဂၤမးတအိၣ်သးကညီၤအီၤဘၣ်. ဖဲန့ၣ်အဆၢကတီၢ်န့ၣ် စီၤမူၤအကလုၢ်သီၣ်ထီၣ်ဒီးန့ၣ်လီၤ. ကဲ, မၤယံာ်မၤနီၢ်တၢ်တဂ့ၤ, ထုးယံာ်တၢ်ဆၢကတီၢ်တသ့ဘၣ်. ကၠီၤထီၣ်အဝၤသံကၠိၣ်န့ၣ်, လဲၤကိးဃုာ်ဒီးအမါတထံၣ်ဃီ, ပကဘၣ်ခူၣ်လီၤဝံၤတနၤဃီဃီလီၤ. ပှၤဒူဖိသဝီဖိတနီၤ လဲၤကၠီၤထီၣ်စီၤလၣ်အကၠိၣ်ဒီး, မ့မ့ၢ်လၢပှၤသးစၢ်တနီၤန့ၣ် တွံၢ်ထုးန့ၢ်ဆူၣ်နီၢ်ဖီဒီး လဲၤမူၤန့ၢ်ဆူၣ်နီၢ်ဖီလၢတၢ်သွၣ်ခိၣ်န့ၣ်လီၤ. တုၤလၢအဝဲသ့ၣ်လဲၤတုၤလၢတၢ်သွၣ်ခိၣ်ဘျီဒုန့ၣ်, ပှၤခူၣ်တၢ်ပူၤဖိသ့ၣ်တဖၣ် ခူၣ်ဃာ်ဝဲဒၣ်တၢ်ပူၤဖးယီၤန့ၣ်လီၤ. မ့မ့ၢ်လၢတၢ်ပူၤအကပၤအီၤဒုန့ၣ်, အိၣ်ဝဲဒၣ်ဒီးတလါဖးဒိၣ် တြီၢ်ဝၤကညီခံဂၤတလါတဖျၢၣ်န့ၣ်လီၤ. နီၢ်ဖီထံၣ်တလါတဖျၢၣ်အံၤဘျီဒုန့ၣ်, ပျံၤတၢ်ဒိၣ်တလၢဒီး နီၢ်ဖီဘိးကသါပ့ၤနီၣ်အသးညါ. ပှၤကၠီၤထီၣ်နီၢ်ဖီအဝၤအကၠိၣ်ဒီး ပှၤဖၢလီၤလၢတလါပူၤန့ၣ်လီၤ. ဝံၤမးဒီး ပှၤယူၤန့ၢ်ဆူၣ် တွံၢ်ထုးန့ၢ်ဆူၣ်နီၢ်ဖီဒီး ပှၤဆွံလီၤန့ၢ်ဆူၣ်နီၢ်ဖီလၢတလါပူၤစ့ၢ်ကီးန့ၣ်လီၤ. ဝံသးစူၤလီၤ, ဝံသးစူၤလီၤ. မၤယၤကၢ်န့ၣ်တဂ့ၤမး, ခူၣ်လီၤမူဒံးယၤတဂ့ၤမး, ယဃ့ကညးနသုလီၤ, သးကညီၤဝဲယၤက့မး. နီၢ်ဖီ ဂုာ်ကျဲးစၢးယူၤအသးဒီး ကိးပသူဘၣ်ဆၣ်သနာ်က့န့ၣ် တဂိာ်တသီၣ်နီတမံၤလၢၤဘၣ်. မ့မ့ၢ်လၢအကပၤအီၤဒုန့ၣ် အိၣ်ဝဲဒၣ်ဒီးအဝၤစီၤလၣ်အသံကၠိၣ်လၢအထီၣ်ဆိၣ်န့ၣ်လီၤ. ဟီၣ်ခိၣ်နၢထီၣ်ဒီး အဝၤသံကၠိၣ်နၢထီၣ်သ့ၣ်တဖၣ်အံၤန့ၣ် နုာ်လီၤဝဲဒၣ်လၢ နီၢ်ဖီအနါဒ့ပူၤဆူၣ်ဒိၣ်မးန့ၣ်လီၤ. ဖဲန့ၣ် တၢ်လုၢ်တၢ်ပာ်အခိၣ်စီၤမူၤန့ၣ် ခါလီၤအကလုၢ်တထံၣ်ဃီဒီး မၢပှၤလဲၤတီၢ်ပ့ၤဝံၤတလါအခိၣ်န့ၣ်လီၤ. တၢ်သီၣ်ထီၣ်ဝူၤတထံၣ်ဃီဒီး သ့ၣ်ဘၣ်တဘ့ၣ်ကးဘၢကွံာ်တလါတဖျၢၣ်အံၤဒီး လၢနီၢ်ဖီအခိၣ်အဃၢၤန့ၣ် တၢ်ခံးလီၤဝဲဒၣ်ကွံာ်တထံၣ်ဃီဒီး နီၢ်ဖီတဂၤ တုၤဃီၤဝဲဒၣ်လၢ တၢ်ခံးတၢ်နၤသ့ၣ်တဖၣ်အကျါ ယီၤယီၤန့ၣ်လီၤ. ပှၤတီၢ်ပ့ၤတလါအခိၣ်ပ့ၤ ဒီးထးဒီးတူၢ်အဆၢကတီၢ်န့ၣ် မ့မ့ၢ်လၢနီၢ်ဖီအဂီၢ်ဟီဒုန့ၣ် လီၤဂာ်ဒ်သိးဒီး လီဖျးတၢ်သီၣ်န့ၣ်လီၤ. တုၤလၢပှၤတီၢ်ပ့ၤဝံၤတလါခိၣ်ပ့ၤဝံၤဘျီဒုန့ၣ် ဘၣ်တၢ်ဝၢ်လီၤဒီးဟီၣ်ခိၣ်န့ၣ်လီၤ. နီၢ်ဖီ ပှၤဖှံလီၤဟီၣ်ခိၣ်လံ ပှၤဝၢ်လီၤဟီၣ်ခိၣ်လံန့ၣ် နီၢ်ဖီနၢ်ဟူဘၣ်ကဒီးန့ၣ်လီၤ. ဟီၣ်ခိၣ်ဟဲလီၤတဲာ်ဒ်အါထီၣ်ဒီး လၢဟီၣ်ခိၣ်ပူၤန့ၣ် နီၢ်ဖီကသါဒ်ယံာ်ဒ်ဃံးထီၣ်န့ၣ်လီၤ. တၢ်ကၢတံၢ်ဃာ်စုလၢအချၢအဃိသတးဒီး နီၢ်ဖီန့ၣ် ဂုာ်ကျဲးစၢးဘျၢၣ်ထီၣ်တလါအခိၣ်ကျးဒီး အခိၣ်သၣ်ဃံဘၣ်ဆၣ်သနာ်က့န့ၣ် တလါအခိၣ်ပ့ၤတဘ့ၣ် တဟူးတဂဲၤထီၣ်နီတစဲးဘၣ်. နီၢ်ဖီကိးပသူဘၣ်ဆၣ်သနာ်က့န့ၣ် အတၢ်ကိးပသူသီၣ်သ့ၣ်တဖၣ်အံၤန့ၣ် သီၣ်ဝဲဒၣ်ဖဲတလါအပူၤန့ၣ်လီၤ. အကလုၢ်သ့ၣ်တဖၣ်အံၤ တဖျိးထီၣ်လၢတၢ်ချၢနီတစဲးလၢၤဘၣ်. နီၢ်ဖီတဂၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ခူၣ်လီၤမူဒံး လၢတၢ်ခံးတၢ်နၤအကျါ, လၢတၢ်လီၤပျံၤအဒိၣ်ကတၢၢ်အကျါ, လၢဟီၣ်ခိၣ်အဖီလာ်လၢတလါပူၤအံၤန့ၣ် နီၢ်ဖီတဂၤ ကစဲးမၤအသးဒ်လဲၣ်, ပှၤမၤစၢၤအီၤကအိၣ်တဂၤဂၤဧါ. ခီဖျိလၢဟီၣ်ခိၣ်သ့ၣ်တဖၣ်ဃၢထီၣ်မးဃၢထီၣ်အဃိသတးဒီး နီၢ်ဖီတူၢ်ဘၣ်ဝဲဒၣ်လၢအကသါဃံးထီၣ်မးဃံးထီၣ်န့ၣ်လီၤ. တဘျီညါအံၤ အတူၢ်ဘၣ်ဝဲဒၣ်န့ၣ် လီၤဂာ်ဒ်သိးဒီးတၢ်ဆဲးအသး လၢအသးပူၤန့ၣ် ကိၢ်လိာ်ကိၢ်လွးဒီးသဝံသဝါဘၣ်အီၤဒိၣ်မးန့ၣ်လီၤ. မ့မ့ၢ်လၢအဝၤစီၤလၢ်အကၠိၣ်ဟီဒုန့ၣ် ခီဖျိလၢချံၣ်လီၤဒီးထီၣ်ဆိၣ်ထီၣ်လံအဃိသတးဒီး လၢနီၢ်ဖီတဂၤအဂီၢ်န့ၣ် မၤသးဒ်သိးဒီး တၢ်သံဒိၣ်အသဟီၣ်သ့ၣ်တဖၣ် ဟဲအိၣ်ခိးပာ်စၢၤအီၤအသိးန့ၣ်လီၤ. နီၢ်ဖီယူပျးဘၣ် ပျံၤလၢဘၣ်တၢ်စၢဃာ်လၢအစုလိၤသ့ၣ်တဖၣ်အံၤ ဘၣ်ဆၣ်သနာ်က့ ယူဝဲဒၣ်တန့ၢ်ဘၣ်, အစုဘျိးဒီးအသွံၣ်လီၤန့ၣ်လီၤ. မၤစၢၤယၤ, မၤစၢၤယၤ, မၤသံယၤတဂ့ၤ, ယကသါတန့ၢ်လၢၤဘၣ်, ယကသါတပၢလၢၤဘၣ်. နီၢ်ဖီ ကိးပသူတုၤလၢအဂံၢ်လၢာ်အဘါလၢာ်ဘၣ်ဆၣ်သနာ်က့န့ၣ် တၢ်မုၢ်လၢ်တအိၣ်လၢၤအဂီၢ်ဘၣ်. မ့ၢ်တၢ်ဆၢကတီၢ်လဲၤပူၤဝံၤထဲလဲၣ်ဒုး နီၢ်ဖီတသ့ၣ်ညါလၢၤဘၣ်. ဖဲလၢနီၢ်ဖီကသါဂ့ၤတဖျၢၣ်တဖျၢၣ်ဒီး ဖဲလၢနီၢ်ဖီကသါပ့ၤနီၣ်သးအဆၢကတီၢ်န့ၣ် အနၢ်ဟူ တၢ်ဝၤဟီၣ်ခိၣ်သီၣ်လၢတၢ်ဖီခိၣ်တကပၤန့ၣ်လီၤ. အခီၣ်ထံးခါန့ၣ် နီၢ်ဖီဆိကမိၣ်သးလၢမ့ၢ် အနၢ်ဟူကမၣ်တၢ်တမံၤမံၤဟီဧါ. နီၢ်ဖီကနၣ်ထံဒီး တၢ်သီၣ်ဝဲအံၤန့ၣ် တၢ်ဖျးဟီၣ်ခိၣ်သီၣ်ဝဲအံၤန့ၣ် သီၣ်ရှဲထီၣ်မးရှဲထီၣ်, သီၣ်လီၤလဲဒိၣ်ထီၣ်မးဒိၣ်ထီၣ်ဒီး သီၣ်ဘူးလီၤမးဘူးလီၤဒီး လီၢ်ခံကတၢၢ်ဘျီဒုန့ၣ် လီၤဂာ်ဒ်သိးဒီး တၢ်ဟဲဘၣ်တလါတဖျၢၣ်အံၤတခါခါန့ၣ်လီၤ. သီၣ်ဝဲဒၣ်ကျိကျိကလာ်န့ၣ်လီၤ. ဘျီဒုန့ၣ် လီၤဂာ်ဒ်သိးဒီးပှၤကဲၤထီၣ်တလါခိၣ်သီၣ်ကဒီးန့ၣ်လီၤ. နီၢ်ဖီ တၢ်မုၢ်လၢ်ဟဲအိၣ်ထီၣ်ကဒါအံၤဒီး နီၢ်ဖီတဂၤ ပာ်ဖှိၣ်က့ၤအဂံၢ်အဘါကယဲၢ်မ့ၢ်အိၣ်ဒီးခဲလၢာ်ဘျီဒုန့ၣ် ဘျၢၣ်ထီၣ်တလါအခိၣ်ပ့ၤဒီးအခိၣ်သၣ်ဃံန့ၣ်လီၤ. တလါအခိၣ်ပ့ၤအိးထီၣ်သးထူၤတထံၣ်ဃီဒီး ကလံၤချံၣ်ဖိသ့ၣ်တဖၣ် ဟဲအူဘၣ်နီၢ်ဖီန့ၣ်လီၤ. ဖဲန့ၣ် လၢလါအတၢ်ကပီၤပံလ့လ့ ကပီၤလီၤကဒုဒုကယီယီအဖီလာ်န့ၣ် အဝဲထံၣ်ပှၤစိလီၤကွၢ်အီၤတဂၤန့ၣ်လီၤ. နီၢ်ဖီ, မၤသီၣ်နကလုၢ်နီတစဲးတဂ့ၤနီၤ, ယၤန့ၣ်စီၤဘှဲၣ်လီၤ. ပှၤလၢအတဲထီၣ်တၢ်အခါအံၤတဂၤအံၤန့ၣ် အမ့ၢ်မိၤစိစီၤဘှဲၣ်ဒီး အအိၣ်လၢသဝီနၢၣ်ထံးတတီၤန့ၣ်လီၤ. စီၤဘှဲၣ်န့ၣ် အမ့ၢ်ပှၤတဂၤလၢ အထီဒါဒူသဝီအတၢ်သိၣ်တၢ်သီလုၢ်လၢ်ထူသနူလၢ တဂ့ၤတဘၣ်ဘၣ် လီၤပျံၤလီၤဖုးသ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်သနာ်က့ ပှၤအါဂၤဒီးတဂၤအဃိသတးဒီး စီၤဘှဲၣ်န့ၣ် အဲၣ်ဒိးတဲအဲၣ်ဒိးစံးကတိၤဘၣ်ဆၣ်သနာ်က့န့ၣ် ဘၣ်ယုၢ်လီၤပာ်ဃာ်ဝဲဒၣ်လၢအသးပူၤန့ၣ်လီၤ. မိၤစိစီၤဘှဲၣ်န့ၣ် မ့ၢ်န့ၣ်ဒၣ် ပှၤသူၣ်ဘီၣ်သးစၢ်ဖိတဂၤန့ၣ်လီၤ. တနၤညါအံၤန့ၣ် ခီဖျိလၢစီၤဘှဲၣ်တူၢ်တန့ၢ်လၢၤဘၣ်အဃိသတးဒီး ဟဲမၤစၢၤက့ၤဝဲဒၣ်နီၢ်ဖီန့ၣ်လီၤ. စီၤပှဲၤထုးထီၣ်ကွံာ်နီၢ်ဖီလၢတလါပူၤဝံၤဘျီဒုန့ၣ်, ကျီတဲာ်ဝံၤပျံၤသ့ၣ်တဖၣ်လၢဘၣ်တၢ်စၢဃာ်လၢနီၢ်ဖီအစုလိၤန့ၣ်လီၤ. နီၢ်ဖီ ကသၣ်ဘၣ်ကလံၤဆှံဖိသ့ၣ်တဖၣ်ဘျဲဘျဲဝံၤဒီး, နီၢ်ဖီတဂၤ မံနီၤလၢဟီၣ်ခိၣ်အပူခိၣ်ဒီး ဟီၣ်ဝဲဒၣ်န့ၣ်လီၤ. တၢ်ဘျုးဒိၣ်မးလီၤ စီၤပှဲၤဧၢ, နမ့ၢ်တဟဲမၤစၢၤယၤဘၣ်ဒီး, ယကသါကဃံးထီၣ်ဒီး ယကသံလၢတၢ်ကိးပူၤလီၤ. နီၢ်ဖီ စံးဘျုးစံးဖှိၣ်ဝဲဒၣ်စီၤပှဲၤလၢ အကလုၢ်တနီၤနီၤတရဲၣ်ရဲၣ်န့ၣ်လီၤ. နီၢ်ဖီ, နကဟီၣ်အဂီၢ်တၢ်ဆၢကတီၢ်တအိၣ်ဘၣ်. မုၢ်မ့ၢ်ဝါထီၣ် ပှၤမ့ၢ်ဟဲဆဲးကွၢ်တၢ်န့ၣ်န့ၣ်, ပှၤကချုးက့ၤပခံဂၤလၢာ်ဘျီဒုန့ၣ်, ပှၤကခူၣ်လီၤမူဒံးက့ၤ ပခံဂၤလၢာ်လီၤ. အဃိသတးဒီးပမၤယံာ်မၤနီၢ်သးတသ့ဘၣ်နီၢ်ဖီ, ပကဘၣ်စံၣ်ဟးထီၣ်ကွံာ်လၢသဝီတဖျၢၣ်အံၤပူၤ လၢအချ့လီၤ. ပကဘၣ်စံၣ်ဟးထီၣ်အခါအံၤမးကန့ၢ်လီၤ. စီၤပှဲၤန့ၣ် တဲဝဲဒၣ်နီၢ်ဖီဒ်န့ၣ်ဝံၤဒီး တွံၢ်ထီၣ်နီၢ်ဖီစုန့ၣ်လီၤ. မ့မ့ၢ်လၢနီၢ်ဖီဒုန့ၣ် လၢတၢ်မဲာ်ထံမဲာ်နိပူၤ ဃၣ်တရံးကွၢ်က့ၤ အဝၤကၠိၣ်တဘျးဖိန့ၣ်လီၤ. ယကလဲၤပာ်စၢၤလီၤဝၤဧၢ, ဒ်ယကမူအဂီၢ် ယကဂုာ်ကျဲးစၢးဒၣ်ဝဲ. နီၢ်ဖီန့ၣ် တဲထီၣ်က့ၤဝဲဒၣ်ဒ်န့ၣ်ဝံၤဒီး အဝဲသ့ၣ်ခံဂၤ စံၣ်ဝၢ်လီၤလၢပှၢ်ပူၤတထံၣ်ဃီန့ၣ်လီၤ. လၢပှၢ်ဒိၣ်ပှၢ်ယီၤ လၢတၢ်ခံးတၢ်နၤအပူၤ, အဝဲသ့ၣ်စံၣ်ဒၣ်အံၤန့ၣ် ယီၢ်ဘၣ်သ့ၣ်လါဃ့သ့ၣ်တဖၣ်ဒီး သီၣ်ထီၣ်ဝဲဒၣ်လၢပှၢ်ပူၤန့ၣ်လီၤ. တၢ်ခဲလၢာ်တၢ်ဘှ့ၣ်တၢ်ဘှီၣ်ဒီး သီၣ်ဝဲဒၣ်ထဲအဝဲသ့ၣ်ခံဂၤ စံၣ်ယီၢ်ဘၣ်သ့ၣ်လါဃ့သီၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ဘှ့ၣ်တၢ်ဘှီၣ်ဝဲအံၤန့ၣ် တချုးလၢကလံၤမုၢ်ဟဲဒံးဘၣ်န့ၣ် အဘှ့ၣ်အဘှီၣ်ဒၣ်လီၤ, အအိၣ်ဂၢၢ်ဒၣ်လီၤန့ၣ် အဝဲသ့ၣ်ခံဂၤ သ့ၣ်ညါဝဲဒၣ်ဂ့ၤကတၢၢ်န့ၣ်လီၤ. မုၢ်ဝါထီၣ်ဆီအိၣ်အိၣ်ထီၣ်ဘျီဒုန့ၣ် ပှၤဒူဖိသဝီဖိတနီၤ လဲၤဆဲးကွၢ်ဝဲဒၣ်တၢ်သွၣ်ခိၣ်န့ၣ်လီၤ. အဝဲသ့ၣ်ထံၣ်လၢဟီၣ်ခိၣ်န့ၣ် ဘၣ်တၢ်ခူၣ်ထီၣ်အီၤလံ. တုၤလၢအဝဲသ့ၣ်ထံၣ်တၢ်သ့ၣ်တဖၣ်အံၤဘျီဒုန့ၣ် ပှၤဒူဖိသဝီဖိသ့ၣ်တဖၣ် လၢတၢ်ပျံၤတၢ်ဖုးအပူၤ ပာ်ဖှိၣ်ထီၣ်သးလၢ သဝီခၢၣ်သးပျီတဘ့ၣ်အပူၤန့ၣ်လီၤ. စီၤမူ ပှံၢ်ထီၣ်တၢ်တကဲတကီလၢၤဘၣ်အဃိသတးဒီး အမဲာ်သၣ်သ့ၣ်တဖၣ် အိၣ်ဝဲဒၣ်ဂီၤအူကလာ်န့ၣ်လီၤ. စီၤမူ ထံးလီၤအနီၣ်လဲၢ်အခံဒီးဟီၣ်ခိၣ်သီၣ်ထူးန့ၣ်လီၤ. မတၤတဂၤလဲၣ်, မတၤတဂၤလၢမၤဟးဂီၤဒူသဝီအလုၢ်အလၢ်ဒီး မတၤတဂၤလၢမၤသးဟဲထီၣ် မၤပှံၢ်ထီၣ် ပကစူးကစၢ်သ့ၣ်တဖၣ်အသးလဲၣ်. နီၢ်ဖီထွံၣ်မုၣ်န့ၣ် မတၤတဂၤမၤစၢၤအီၤလဲၣ်ဧါ. စီၤမူအကလုၢ်န့ၣ် သီၣ်လီၤကဝံၢ်လီၤကဝီၤဝဲဒၣ်ဖဲ ပျီပူၤတပဲတပၢ်န့ၣ်လီၤ. မ့မ့ၢ်လၢပှၤဒူဖိသဝီဖိသ့ၣ်ဟီဒုန့ၣ် အဝဲသ့ၣ်ကွၢ်လီၤသးမဲာ်တကီကီမဲာ်ဒီး အကလုၢ်သီၣ်တဘူၣ်နီတဂၤဘၣ်. ဖဲန့ၣ်အဆၢကတီၢ်န့ၣ် ပှၤသးစၢ်ဖိတဂၤ ဟဲထီၣ်လၢတၢ်မဲာ်ညါဒီး သရၣ်ဧၢ, လၢမိၤစိစီၤပှဲၤအဟံၣ်န့ၣ် ပှၤတအိၣ်နီတဂၤလၢၤဘၣ်. အဟံၣ်န့ၣ် တၢ်ဖိတၢ်လံၤတအိၣ်နီတမံၤဘၣ်. ဘၣ်ဒီးအလဲၤကၠီၤလၢာ်လံသရၣ်. စီၤပှဲၤ, နၤအံၤ နလဲၤကပၤနခီပတာ်ဝံၤ ပဒူသဝီအလုၢ်အလၢ်အထူသနူအတၢ်သိၣ်တၢ်သီလီၤမၢ်. ဂ့ၤလံ. ကဲ, ပှၤဒူဖိသဝီဖိသ့ၣ်ကိးဒံကိးဂၤဒဲး, ပှၤလၢဂံၢ်ဂ့ၤဘါဂ့ၤသ့ၣ်တဖၣ်ခဲလၢာ်ခဲဆ့, ထုးထီၣ်ဃဲၤ ထုးထီၣ်ကွါ ထုးထီၣ်ဘီ ထုးထီၣ်နၤ ထုးထီၣ်ပျၢ်ခဲလၢာ်ခဲဆ့ဘျီဒုန့ၣ်, မူထီၣ်ဃုာ်ဒီးထွံၣ်လူၤတၢ်မံၤလါန့ၣ်, ပှၤခံဂၤလၢအသ့ၣ်စးဖီဝါဒီး အလဲၤတလၢကွံာ် သဝီတၢ်သိၣ်တၢ်သီအံၤန့ၣ်, ပကဘၣ်မၤသံဝဲတထံၣ်ဃီလီၤ. မ့ၢ်တချုးလၢအမူဘၣ်န့ၣ်, ပကဘၣ်ရှင်းဝဲတထံၣ်ဃီလီၤ. အခါအံၤန့ၣ်, တမ့ၢ်လၢအဝဲသ့ၣ်ကတုၤယံာ်ယံာ်ဒံးဘၣ်. စးထီၣ်ဖဲန့ၣ်, ပှၤကညီကလုၢ်သီၣ်, ထွံၣ်မီၤတၢ်သီၣ်, ယီၢ်သ့ၣ်ဒ့ဝၣ်ဒ့သီၣ်ဒီး, လီၤဂာ်ဒ်သိးဒီးတၢ်သံဒိၣ်သ့ၣ်တဖၣ် နုာ်လီၤလၢပှၢ်ပူၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ်, မ့မ့ၢ်လၢစီၤပှဲၢ်ဒီး နီၢ်ဖီဟီဒုန့ၣ် လၢပှၢ်ဒိၣ်ပှၢ်ယီၢ်အပူၤ ဘၣ်စံၣ်ဘၣ်ဟးသီၣ်တနၤကျၢၤအဃိသတးဒီး လီၤဘှံးလၢာ်လံ. နီၢ်ဖီအခီၣ်ညါသးသ့ၣ်တဖၣ် ဘၣ်ဆဲးဒီးတၢ်စုမဲ ဘၣ်ကွၢ်ဒီး သ့ၣ်ဒ့ဝၣ်ဒ့သ့ၣ်တဖၣ်အဃိသတးဒီး နီၢ်ဖီဟးတကဲအါအါလၢၤဘၣ်. စီၤပှဲၤ, ယစံၣ်တကဲလၢၤဘၣ်, ယမၤတဘ့ၣ်လၢၤဘၣ်, ယကဆ့ၣ်နီၤဝါနီတထံၣ်ဧါ. နီၢ်ဖီန့ၣ် ပိာ်သန့ၤထီၣ်အသးဒီးသ့ၣ်တခိၣ်ဒီး တဲစီၤပှဲၤဒ်န့ၣ်န့ၣ်လီၤ. စီၤပှဲၤနဲၣ်ဃီၤနီၢ်ဖီထံဒၢဒီး အီတစဲးဖိဘၣ်လံနီၤ နီၢ်ဖီနီၤ, ထံကလၢာ်န့ၢ်ပှၤလီၤ. ပအိၣ်ပတုာ်ဝဲဖဲအံၤတသ့ဘၣ်, ပမ့ၢ်တုၤမ့ၢ်ယံာ်မးကဂ့ၤလီၤ. အခါအံၤန့ၣ် ဘၣ်သ့ၣ်သ့ၣ်အဝဲသ့ၣ်လူၤပှၤတုၤဖးယံာ်လံ. အဝဲသ့ၣ်မ့ၢ်လူၤပှၤန့ၣ် အဝဲသ့ၣ်ကကိးဃုာ်ဒီးထွံၣ်သ့ၣ်မနုၤသ့ၣ်လီၤ. တချုးလၢစီၤပှဲၤတဲဒၣ်ကတၢၢ်ဒံးဘၣ်န့ၣ် ထွံၣ်မၤတၢ်သီၣ်ကၠိထီၣ်လၢအယံၤန့ၣ်လီၤ. ထွံၣ်မၤတၢ်သီၣ်အံၤန့ၣ် သီၣ်ဒ်ယံာ်ဒ်ဘူးထီၣ်န့ၣ်လီၤ. နီၢ်ဖီ မဲာ်ချံကျိၣ်ထီၣ်ဒီး ခီဖျိလၢတၢ်ပျံၤတၢ်ဖုးအဃိ နီၢ်ဖီတနီၤဒီတဂၤလၢာ်န့ၣ်လီၤ. စီၤပှဲၤဧၢ, အဝဲသ့ၣ်ဟဲလူၤပှၤလံ. စံၣ်နၤအီၤ, ပာ်တ့ၢ်ကွံာ်ယၤအီၤနီၤ. လၢယဃိန့ၣ် ပှၤကမၤသံဃုာ်ဒီးနၤ. နီၢ်ဖီန့ၣ် ဟီၣ်တခီခီဒီး တဲစီၤပှဲၤဒ်န့ၣ်န့ၣ်လီၤ. နီၢ်ဖီ, ယမၤစၢၤနၤလၢယကပာ်တ့ၢ်နၤအဂီၢ်တမ့ၢ်ဘၣ်. တသ့ဘၣ်. ပကဘၣ်စံၣ်ဒ်သိးသိးလီၤ. စီၤပှဲၤန့ၣ် ဖီၣ်ထီၣ်ကဒီးနီၢ်ဖီစုဘျီဒုန့ၣ် အဝဲသ့ၣ်ဆဲးစံၣ်ကဒီးန့ၣ်လီၤ. အဝဲသ့ၣ်ဒ်စံၣ်ဒီး ထွံၣ်မၤတၢ်သီၣ် ဒ်ဘူးထီၣ်န့ၣ်လီၤ. နီၢ်ဖီဒီးစီၤပှဲၤခံဂၤ ဖဲလၢအဝဲသ့ၣ်စံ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 ၣ်အဖၢမုၢ်န့ၣ် အကျဲကတၢၢ်ပူၤန့ၣ်လီၤ. ကဆဲးစံၣ်ဂီၢ်ကျဲတအိၣ်နီတဘိလၢၤဘၣ်. လၢအဝဲသ့ၣ်မဲာ်ညါန့ၣ် အိၣ်တ့ၢ်ဂ့ၤကွၢ်န့ၣ်လီၤ. မ့မ့ၢ်လၢအကွၢ်ပူၤတခီန့ၣ် ထံယွၤလီၤန့ၣ်လီၤ. ထံယွၤလီၤသီၣ်ညါန့ၣ် ဟူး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 ယၤဒီးနီၤ. ကဆဲးစံၣ်ဂီၢ်ကျဲတအိၣ်လၢၤဘၣ်. ကျဲကတၢၢ်ဃုသးလၢာ်လံ. ကဘၣ်မၤဒ်လဲၣ်. ကဃၣ်ကဒါအံၤအခိၣ် ကက့ၤစံၣ်ကဒါအံၤလၢအလီၢ်ခံအီၤဒီး တသ့နီတစဲးဘၣ်. လၢတၢ်ခဲကျါလၢတပှီၤကျါန့ၣ် သီၣ်ဝဲဒၣ်ထဲ ပှၤဟးဃုတၢ်သီၣ်ဒီး ပှၤကိးဃါတၢ်သီၣ်ဒီး စီၤမူၤအကလုၢ်န့ၣ် သီၣ်ထီၣ်ဝဲဒၣ်လၢ ဃု, ဃုမ့ၢ်ဘၣ်န့ၣ် မၤသံဝဲတထံၣ်ဃီ. အဝဲသ့ၣ်ခံဂၤအတၢ်မုၢ်လၢ်လၢာ်လံ. မ့ၢ်ကဘၣ်ဆဲးမၤမနုၤဒ်လဲၣ်. လၢအမဲာ်ညါဃီတကပၤ အိၣ်ဝဲဒၣ်ဒီးကွၢ်ဒီးထံကျိ, မ့မ့ၢ်လၢအလီၢ်ခံတကပၤအီၤဒုန့ၣ် ပှၤသဝီဖိလၢလီၤပျံၤလီၤဖုး စီၤပှဲၤဒီးနီၢ်ဖီခံဂၤ ကဃုထၢကျဲဖဲလဲၣ်တဘိလဲၣ်. ကဖုလီၤလၢကွၢ်ပူၤဧါ, မ့တမ့ၢ်ဘၣ်န့ၣ် ကကွၢ်ဆၢၣ်မဲာ်ဒီး ပှၤသဝီဖိသ့ၣ်တဖၣ်ဧါ. စီၤပှဲၤဒီးနီၢ်ဖီခံဂၤ ကစံၣ်အဂီၢ်ကျဲတအိၣ်လၢၤဘၣ်. မ့မ့ၢ်လၢအဝဲသ့ၣ်မဲာ်ညါန့ၣ် ထံကျိညါန့ၣ် ထံကျိတဘိန့ၣ် တမ့ၢ်ထံကျိဖိဆံးဘၣ်. ယွၤလီၤသီၣ်ညါန့ၣ် ဟူးဟူးဟူးမးလီၤ. နဖုလီၤတထံၣ်ဃီဒု မ့ၢ်လီၤတုၤလၢထံကျါန့ၣ်ဒု ထံဆူၣ်ဒိၣ်ဧါတဒိၣ်ဧါန့ၣ်နီၤ, နကဖျိးတဆံတထံၣ်ဃီလီၤ. မ့မ့ၢ်လၢအဝဲသ့ၣ်အလီၢ်ခံတကပၤအီၤဒုန့ၣ် ပှၤသဝီဖိသ့ၣ်တဖၣ်ဟဲဟးထီၣ်လၢတပှီၤလၢ်ဒီး ကၠီၤဃာ်ဝဲဒၣ်ဒီး မ့ၣ်အူထူၣ် ဟးထီၣ်တဂၤဘၣ်တဂၤ တဂၤဘၣ်တဂၤဒီး ဟဲဆၢထၢၣ်ဝဲဒၣ်ဖဲအဝဲသ့ၣ်အမဲာ်ညါန့ၣ်လီၤ. ပှၤသဝီဖိသ့ၣ်တဖၣ်အံၤ အမဲာ်သၣ်န့ၣ် ပှဲၤဝဲဒၣ်ဒီးတၢ်သူၣ်ဒိၣ်သးဖျိးဒီး အိၣ်ဝဲဒၣ်ဂီၤအူကလာ်န့ၣ်လီၤ. မ့မ့ၢ်လၢအဝဲသ့ၣ်စုလိၤဟီဒုန့ၣ် ကၠီၤဃာ်ဝဲဒၣ်ဒီးဃဲၤဒီးကွါတဘီတပျၢ်စိန့ၣ်လီၤ. မ့မ့ၢ်ပှၤလၢအတွံၢ်ဃာ်ထွံၣ်လၢအမၤတၢ်ခံဒုဒီး ဂဲၤဆၢထၢၣ်လၢတၢ်မဲာ်ညါကတၢၢ်ဟီဒုန့ၣ် မ့ၢ်ဝဲဒၣ်တၢ်လုၢ်တၢ်ပာ်အခိၣ် စီၤမူၤန့ၣ်လီၤ. နသုဆိကမိၣ်လၢနသုစံၣ်ကပူၤဧါ စီၤပှဲၤ. တၢ်လုၢ်တၢ်ပာ်ခိၣ်စီၤမူၤန့ၣ် တဲထီၣ်ဝဲဒၣ်ဒီးအကလုၢ်လီၤပျံၤလီၤဖုးန့ၣ်လီၤ. နသုခံဂၤအံၤန့ၣ် နသုမၤဟးဂီၤဝံၤ သဝီအလုၢ်အလၢ်အထူသနူမးတကးဘၣ်, နသုမၤဒိၣ်ထီၣ်ပၠးဒီး ပကစူးကစၢ်သ့ၣ်တဖၣ်အသး တကးဒံးဘၣ်န့ၣ် စီၤပှဲၤ, နၤအံၤနစံၣ်ကၠီၤ ပကစၢ် ကလၤလၢပကစၢ်အဲၣ်ဒိး ကလၤလၢပကစၢ်အကလၤန့ၣ် နစံၣ်ကၠီၤအဃိသတးန့ၣ်န့ၣ် နသုခံဂၤ နသုကဘၣ်လီၤဘှံးဂ့ၤဖဲဖဲအံၤလီၤ. မ့မ့ၢ်လၢစီၤပှဲၤဟီဒုန့ၣ် ဝၢ်ဃီၤအစု ဒီးဝၢ်က့ၤနီၢ်ဖီလၢအချၢဃံတကပၤဘျီဒုန့ၣ် စီၤပှဲၤခါထီၣ်အခီၣ်ခါလၢအမဲာ်ညါတခါန့ၣ်လီၤ. သရၣ်စီၤမူး, နတၢ်ဟူးတၢ်ဂဲၤ နတၢ်ဖံးတၢ်မၤသ့ၣ်တဖၣ်အံၤ အတဘၣ်နီတစဲးဘၣ်. နဆိကမိၣ်ကွၢ်မ့ၢ်ထံ, နခူၣ်လီၤမူဒံးပှၤကညီတဂၤ, နခူၣ်လီၤသံသိမူဒံးပှၤကညီတဂၤန့ၣ် အလဲၤဘၣ်ဒီးဖဲလဲၣ်. တၢ်မ့ၢ်သး, မ့မ့ၢ်လၢယၤဒုး တၢ်ကမၣ်ဝဲန့ၣ် ယဂဲၤဆၢထၢၣ်ကွၢ်ဃိကဒိတကဲလၢၤဘၣ်. ယတူၢ်လိာ်တသ့နီတစဲးဘၣ်. ယမ့ၢ်တသံဘၣ်, ယမ့ၢ်မူဒံး, ယသးသမူမ့ၢ်အိၣ်ဒံးလၢယလိၤဒံးန့ၣ် နသုတထီဘိဘၣ် နီၢ်ဖီနီတဂၤဘၣ်. ယတပျဲနသုထီဘိနီၢ်ဖီနီတဂၤဘၣ်. စီၤပှဲၤနၤအံၤသ့ၣ်န့ၣ် တဲက့ၤစီၤမူးတတဲာ်ဖျုးဖျုးန့ၣ်လီၤ. စီၤမူးနံၤကမှံထီၣ်တထံၣ်ဖိဘျီဒုဒီး ကျ့ၣ်ဂီၤတၢ်လၢပှၤသူၣ်ဘီၣ်သးစၢ်ဂံၢ်ဘါဆူၣ်သၢဂၤအအိၣ်န့ၣ်လီၤ. တဘျီဃီဖဲန့ၣ် ပှၤသူၣ်ဘီၣ်သးစၢ်လၢအဂံၢ်ဆူၣ်ဘါဆူၣ်နီၢ်ဒိၣ်နီၢ်ထီသၢဂၤအံၤန့ၣ် ကၠီဃာ်ဒီးဃဲၤတဂၤတဘ့ၣ်တဂၤတဘ့ၣ်ဒီး ယိၤထီၣ်အဃဲၤဒီး ဟဲစံၣ်ဃီၤလၢစီၤပှဲၤအအိၣ်န့ၣ်လီၤ. မ့မ့ၢ်လၢနီၢ်ဖီဟီဒုန့ၣ် လၢတၢ်ပျံၤတၢ်ဖုးအပူၤ ဖီၣ်ဃာ်စီၤပှဲၤအချၢဃံလၢဃံးဃံးန့ၣ်လီၤ. စီၤပှဲၤန့ၣ် မ့ၢ်ပှၤသူၣ်ဘီၣ်သးစၢ်တဂၤလၢဂံၢ်ဂ့ၤဘါဂ့ၤဒီး မ့ၢ်ပှၤတဂၤလၢအိၣ်ဒီးတၢ်သူၣ်ဒူသးဒူ, တၢ်ပ့ၢ်တၢ်ဆှါ, တၢ်ပလီၢ်ပဒီ တကးဒံးဘၣ်န့ၣ် ဖဲလၢအဖုအိၣ်မူဒံးအခါန့ၣ် အဖုမၤလိတ့ၢ်အီၤဘၣ်ဃးဒီး တၢ်ဒီသဒၢလီၤအသး တၢ်သ့တၢ်ဘၣ် စုခီၣ်သ့ဘၣ်သ့ၣ်တဖၣ်န့ၣ်လီၤ. စီၤပှဲၤ တဘံၣ်မဲာ်တဖျးဆံးမဲာ်နီတထံၣ်ဘၣ်ဒီး အိၣ်ခိးကွၢ်ပှၤသၢဂၤအံၤဟဲစံၣ်နုာ်လီၤလၢအအိၣ် ပံတိန့ၣ်လီၤ. ပှၤလၢအဟဲနုာ်လီၤလၢအဆိကတၢၢ်တဂၤအံၤန့ၣ် ယၤထီၣ်ဃဲၤဒီးကျီလီၤစီၤပှဲၤန့ၣ်လီၤ. စီၤပှဲၤ ပလဲၤအသးတစဲးဖိဒီး ဖီၣ်တံၢ်ဃာ် ပှၤလၢကျီအီၤဒီးဃဲၤတဂၤအစုဒ့ကိးဘျီဒုန့ၣ် အကစၢ်ဘီးလိာ်သး ဘီးဒ့ခံလိာ်သးတစဲးဖိဘျီဒုန့ၣ် န့ၢ်ထီၣ်က့ၤ ပှၤလၢကျီအီၤဒီးဃဲၤတဂၤအသးနါပှၢ်ဒီးစုနၢခံတထံၣ်ဒီး ပဲလီၤက့ၤပှၤတဂၤအံၤ ဖူကလာ်န့ၣ်လီၤ. ပှၤလၢဟဲနုာ်လီၤကျီအီၤတဂၤအံၤန့ၣ် အဃံသီၣ်ပြဲကလာ်ဒီး လီၤဃံၤဝဲဒၣ်လၢတၢ်လီၢ်ခံတကပၤန့ၣ်လီၤ. ဖဲလၢပှၤခံဂၤတဂၤ ကူၣ်ထီၣ်လၢကဟဲနုာ်လီၤကျီအီၤလၢအကပၤအဆၢကတီၢ်န့ၣ် စီၤပှဲၤ လၢတၢ်ပ့ၢ်တၢ်ဆှါအပူၤ လၢတၢ်ချံသဒံးအပူၤန့ၣ် ချံးလီၤအခီၣ်လံၣ်ခိၣ်ခံခီဒီး ယိၤထီၣ်အခီၣ်ဒီး ထူက့ၤဝဲဒၣ် ပှၤလၢကဟဲနုာ်လီၤကျီအီၤတဂၤအံၤ အခါထီးခံဒီး အခီၣ်နၢၣ်ခံန့ၣ်လီၤ. ပှၤလၢဟဲနုာ်လီၤကျီအီၤခံဂၤတဂၤအံၤနာ်က့ၤသ့ၣ်န့ၣ် လီၤဃံၤလၢဟီၣ်ခိၣ်လိၤစ့ၢ်ကီးန့ၣ်လီၤ. စီၤပှဲၤအတၢ်ဟူးတၢ်ဂဲၤ အတၢ်သ့တၢ်ဘၣ်သ့ၣ်တဖၣ်အံၤ ချ့ဒီးဆူၣ်ကိၤဒိၣ်မး. ပှၤသၢဂၤတဂၤ တုၤလၢအထံၣ်စီၤပှဲၤအတၢ်ဒုးအတၢ်သ့တၢ်ဘၣ် အတၢ်ချ့အတၢ်ပ့ၢ်တၢ်ဆှါသ့ၣ်တဖၣ်အံၤဘျီဒုန့ၣ် သုးလီၤက့ၤအခီၣ်ခါလၢအလီၢ်ခံတခါန့ၣ်လီၤ. ဘၣ်ဆၣ်သနာ်က့ စီၤပှဲၤ သ့ၣ်ညါလီၤအသးလၢ ပှၤကညီတဝီဒီးပှၤတဂၤဒု တမ့ၢ်လၢအဝဲကနၢၤတၢ်ဘၣ်. ဖဲန့ၣ် ပှၤသဝီဖိအသီယဲၢ်ဂၤ ကၠီၤဃာ်ဒီးတၢ်စုကဝဲၤသ့ၣ်တဖၣ်လၢလၢပှဲၤပှဲၤဒီး ဟဲစံၣ်ထီၣ်ကဒီးလၢတၢ်မဲာ်ညါန့ၣ်လီၤ. ပှၤလၢဖီၣ်ချံပျၢ်ကစၢ်သ့ၣ်တဖၣ်နာ်က့ၤသ့ၣ်န့ၣ် ဖ့ၣ်ထီၣ်အချံဒီး ပညိၣ်ဃာ်စီၤပှဲၤဒီးနီၢ်ဖီလံ. စီၤပှဲၤတဃၣ်ကွၢ်လီၤလၢနီၢ်ဖီအအိၣ်နီတစဲးဘၣ်ဒီး စီၤပှဲၤ တဲကသုသွံကပာ်ဖးထီၣ်ဝဲဒၣ်လၢ နီၤဖီ ဖီၣ်ဃာ်ယၤမ့ၢ်ဃ့ၢ် နၤဒီးယၤ ပကဘၣ်ဖုလီၤဖဲထံကျါအံၤလီၤ. စီၤပှဲၤ တဲဝဲဒၣ်လၢချ့ကတၢၢ်ဒီး လၢအကလုၢ်ဆ့းဂီၤပူၤန့ၣ်လီၤ. မ့မ့ၢ်လၢနီၢ်ဖီဟီဒုန့ၣ် စီၤပှဲၤဧၢ, မၤတဂ့ၤ, ထံယွၤဆူၣ်တဘၢဘၢန့ၣ်, မ့ၢ်ဘျီဒုန့ၣ် လၢတၢ်ဖီလာ်န့ၣ် အိၣ်ထဲလၢကပၤလ့ကပၤလဲၤလဲၤလီၤ. နၤဒီးယၤပမ့ၢ်ဖုလီၤဒု ပကသံန့ၣ်လီၤတံၢ်လံစီၤပှဲၤဧၢ. နီၢ်ဖီန့ၣ် မဲာ်ထံမဲာ်နိလီၤတနီၤနီၤတရဲၣ်ရဲၣ်ဒီး တဲက့ၤစီၤပှဲၤန့ၣ်လီၤ. စီၤပှဲၤဟီဒုန့ၣ် တဲက့ၤနီၢ်ဖီလၢ ပမ့ၢ်ဒိးဖီၣ်လီၤပသးန့ၣ် ပှၤကခူၣ်လီၤပှၤမူဒံးလၢဟီၣ်ခိၣ်ပူၤလီၤ. ကလိၣ်လိၣ်ပကဒိးဖီၣ်လီၤသးလၢအဝဲသ့ၣ်စုပူၤ, ကလိၣ်လိၣ်ပကဒိးခူၣ်လီၤမူဒံးပသးလၢအဝဲသ့ၣ်စုပူၤန့ၣ်န့ၣ်, လၢအံၤနီၢ်ဖီ ပကဖုလီၤလီၤ. စီၤပှဲၤန့ၣ် ဖီဟုထီၣ်နီၢ်ဖီတထံၣ်ဃီဒီး ဖုလီၤလၢကွၢ်ပူၤန့ၣ်လီၤ. စီၤမူးအကလုၢ်သီၣ်ထီၣ်လၢ နသုမၤမနုၤဒ်လဲၣ်, ခးသု, ခးသုလၢန့ၣ်ပှၤဖုလီၤလံဒီး ခးမ့ၢ်ကလ့သု. ဖဲလၢစီၤမူးဒီး sorry ဖဲလၢစီၤပှဲၤဒီးနီၢ်ဖီဖုလီၤဝံၤအဆၢကတီၢ်န့ၣ် ပျၢ်တဘိဟဲဆဲးလီၤသးဖဲ စီၤပှဲၤဒီးနီၢ်ဖီဂဲၤဆၢထၢၣ်အိၣ်အလီၢ်န့ၣ်လီၤ. တုၤလၢစီၤပှဲၤဒီးနီၢ်ဖီဖုလီၤဘျီဒုန့ၣ် ထံကျိတဘိအံၤန့ၣ် မၤသးဒ်သိးဒီး အိၣ်ခိးကွၢ်လၢ်လီၤစီၤပှဲၤဒီးနီၢ်ဖီန့ၣ်လီၤ. ဖဲန့ၣ် စီၤပှဲၤဒီးနီၢ်ဖီ လီၤတဲာ်ဝဲဒၣ်လၢထံကျါဒီး ထံသ့ၣ်တဖၣ်အံၤန့ၣ် ယုၢ်လီၤဝဲဒၣ်နီၢ်ဖီဒီးစီၤပှဲၤန့ၣ်လီၤ. ခီဖျိလၢထံဒဲတံၢ်အဝဲသ့ၣ်အဃိသတးဒီး နီၢ်ဖီတဂၤအတူၢ်ဘၣ်ဒ်သိးဒီးအနီၢ်ခိက့ၢ်ဂီၤဒီတဂၤလၢာ်န့ၣ် ကသီၣ်မုၢ်သီၣ်တဲာ်န့ၢ်အီၤလီၤ. ထံချံၣ်ဒ်သိးဒီး ထံချံၣ်ကိၣ်လိၣ်သ့ၣ်တဖၣ်အံၤန့ၣ် ဟဲနုာ်လီၤလၢနီၢ်ဖီအခီပူၤ ဒီးနီၢ်ဖီအနါဒ့ပူၤသ့ၣ်န့ၣ်လီၤ. ခီဖျိလၢထံဆူၣ်ဒိၣ်မးအဃိသတးဒီး အကစၢ် control လီၤကစၢ်သးတန့ၢ်နီတစဲးဘၣ်ဒီး ယွၤဃုာ်ဝဲဒၣ်ဒီးထံန့ၣ်လီၤ. နီၢ်ဖီတဂၤလၢထံအဖီလာ်န့ၣ် ဘၣ်သးကသါညါန့ၣ် အသးသမူကဟးထီၣ်လီၤ. မ့ၢ်တကသါဘၣ်ဘၣ်ဒီး ကသံလီၤ. နီၢ်ဖီတဂၤ တူၢ်ဘၣ်ဝဲဒၣ်ဒ်သိးဒီး အသးကပိၢ်ဖးထီၣ်န့ၣ်လီၤ. နီၢ်ဖီမၤတပ့ၢ်နီတစဲးလၢၤဘၣ်. ဖဲလၢနီၢ်ဖီကသါပ့ၤနီၣ်ကွံာ်အသးဆၢကတီၢ်န့ၣ် စုဂၢၢ်ဂၢၢ်ကျၢၤကျၢၤတခီန့ၣ် ဟဲဖီၣ်ဃာ်နီၢ်ဖီစုန့ၣ်, နီၢ်ဖီ တချုးလၢအသါပ့ၤနီၣ်အသးဒံးဘၣ်န့ၣ် သ့ၣ်ညါထွဲဒံးဝဲဒၣ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် နီၢ်ဖီတသ့ၣ်ညါတၢ်နီတမံၤလၢၤဘၣ်. စီၤပှဲၤန့ၣ် ဒ်အမ့ၢ်ပှၤသူၣ်ဘီၣ်သးစၢ်လၢဂံၢ်ဂ့ၤဘါဂ့ၤဘၣ်ဒုဘၣ်ဒ့တဂၤအသိးန့ၣ် မ့ၢ်မိၤဆိလၢအဖျဲး မိၤဆိလၢအပ့ၢ်အဆှါ မိၤဆိလၢအနၢ်ဒ့တဂၤအဃိသတးဒီး မ့မ့ၢ်ဒ်သိးဒီးထံကျိဖိထံယွၤဆူၣ်သ့ၣ်မနုၤသ့ၣ်တမီၢ်အံၤန့ၣ် စီၤပှဲၤတဂၤဂုာ်ကျဲးစၢးပှီၢ်ဝဲဒၣ်ဒီး ဂုာ်ကျဲးစၢးဆီၣ်ထီၣ်နီၢ်ဖီဒ်သိးဒီးနီၢ်ဖီ ကဖျါထီၣ်လၢထံအမဲာ်ဖံးအခိၣ်န့ၣ်လီၤ. ဖဲလၢအဝဲသ့ၣ်ခံဂၤ အခိၣ်သၣ်ဃံဖျိးထီၣ်လၢထံမဲာ်ဖံးခိၣ်အဆၢကတီၢ်န့ၣ် အဝဲသ့ၣ်ကသါဘၣ်ကလံၤဖိတထံၣ်န့ၣ်လီၤ. ဘၣ်ဆၣ်သနာ်က့ ဖဲလၢအဝဲသ့ၣ်ကသါန့ၢ်ကလံၤတဘျဲဒံးဘၣ်အဆၢကတီၢ်န့ၣ် ထံဝီၢ်ဝံၤတခါ သဝံးလီၤကဒီးအဝဲသ့ၣ်ခံဂၤလၢ ထံအဖီလာ်အသီတဝီကဒီးန့ၣ်လီၤ. ခီဖျိလၢအဝဲသ့ၣ်ဘၣ်ကွၢ်ဒီးလၢၢ်ဒီးလ့လၢထံဖီလာ်သ့ၣ်တဖၣ်အဃိသတးဒီး စီၤပှဲၤအဖံဘၣ်ခိၣ်လိၤညါတက့ၢ်ဒီး မ့မ့ၢ်လၢနီၢ်ဖီအခီၣ်ဒုးသၣ်အခီၣ်သ့ၣ်ဟီဒုန့ၣ် သွံၣ်လီၤပှီၤယိာ်ဝဲဒၣ်န့ၣ်လီၤ. စီၤပှဲၤမ့ၢ်တူၢ်ဘၣ်တၢ်ဆူးတၢ်ဆါဒီးတၢ်ပျံၤတၢ်ဖုးသ့ၣ်တဖၣ်ဘၣ်ဆၣ်သနာ်က့န့ၣ် စီၤပှဲၤတပျၢ်လီၤနီၢ်ဖီအစုနီတစဲးဖိဘၣ်ဒီး ဖီၣ်တံၢ်ဃာ်နီၢ်ဖီအစုလၢဃံးဃံးန့ၣ်လီၤ. အဝဲသ့ၣ်ခံဂၤ လီၤဂာ်ဒ်သိးဒီးသ့ၣ်ဖုတဖုန့ၣ်လီၤ. ဖဲထံကကီၤ ဖဲထံကတွံၢ်လီၤအီၤန့ၣ် ပာ်ပိာ်ဝဲဒၣ်ထံအခံန့ၣ်လီၤ. မ့ၢ်အဝဲသ့ၣ်လီၤထွံဆံးစဲးမီၢ်လဲၣ်, ယံာ်ထဲလဲၣ်ဒီး အဝဲသ့ၣ်တသ့ၣ်ညါလၢၤဘၣ်. တၢ်မ့ၢ်သး မ့မ့ၢ်စီၤပှဲၤအီၤဒုန့ၣ် တဟ့ၣ်အစုနီတစဲးဘၣ်ဒီး ဂုာ်ကျဲးစၢး ပှီၢ်ဝဲဒၣ်ထံအံၤန့ၣ်လီၤ. မ့မ့ၢ်လၢနီၢ်ဖီဒုန့ၣ် ဖဲလၢအကသါပ့ၤနီၣ်သးအဆၢကတီၢ်န့ၣ် အခိၣ်သၣ်ဃံဘၣ်ဒီးဟီၣ်ခိၣ်တထံၣ်န့ၣ်နီၤ နီၢ်ဖီပာ်သူၣ်ပာ်သးဒီးသ့ၣ်ညါဘၣ်ဝဲဒၣ်န့ၣ်လီၤ. အိၣ်တကၠိၢ်ဖိဘျီဒုန့ၣ် နီၢ်ဖီတဂၤ ဘှီထီၣ်က့ၤထံလၢအဟၢဖၢပူၤသ့ၣ်တဖၣ်ဒီး ဂုာ်ကျဲးစၢးကၠီၣ်ထီၣ်န့ၢ်ဆူၣ်အမဲာ်န့ၣ်လီၤ. တုၤလၢအကၠီၣ်ထီၣ်ကွၢ်တၢ်ဘျီဒုန့ၣ် အဝဲသ့ၣ်ဟဲတုၤတၢ်လီၢ်အံၤန့ၣ် တုၤဝဲဒၣ်လၢ ထံကျိနံၤ ထံကၢၢ်နံၤမဲာ်အဖီခိၣ်တတီၤန့ၣ်လီၤ. မ့မ့ၢ်လၢနီၢ်ဖီအကပၤန့ၣ် စီၤပှဲၤတဂၤ မံနီၤလၢအီထီဃီတကပၤဒီး ဂုာ်ကျဲးစၢးကသါန့ၢ်ကလံၤန့ၣ်လီၤ. အဝဲသ့ၣ်ခံဂၤ မံနီၤဒီးကွၢ်ထီၣ်တၢ်လၢမူခိၣ်ဒီး ဖဲန့ၣ် အဝဲသ့ၣ်ထံၣ်ဘၣ်လၢ မုၢ်ဟဲထီၣ်လၢကစၢၢ်ချၢမုၢ်အလွဲၢ်အိၣ်ညါဘီၣ်ပဲာ်လဲၤဖိဒီး ဆဲးလီၤဘၣ်အဝဲသ့ၣ်န့ၣ်လီၤ. စီၤပှဲၤဧၢ, စီၤပှဲၤ, နမၤပ့ၤက့ၤဧါ. မ့မ့ၢ်လၢစီၤပှဲၤဟီဒုန့ၣ် ကွၢ်ကဒါက့ၤနီၢ်ဖီအမဲာ်ဒီး ကျၢၢ်ကျၢ်လီၤအခိၣ်ကယီကယီန့ၣ်လီၤ. စီၤပှဲၤဟူးထီၣ်ဆ့ၣ်နီၤဖဲအလီၢ်ဒီး လၢအဝဲသ့ၣ်ခံဂၤအလိၤ တၢ်ကူတၢ်ကၤသ့ၣ်တဖၣ် ညါပြူၣ်ညါပြဲးလၢာ်လံ. ဘျီဒုန့ၣ် အဝဲသ့ၣ်အလိၤန့ၣ် ကဲဝဲဒၣ်ထဲမဲာ်ဟီၣ်ခိၣ်ကပ့ၤသ့ၣ် အိၣ်ထဲတၢ်ပူၤလီၢ်ပူၤကျဲ တၢ်ဘၣ်ဒိဘၣ်ထံးအလီၢ်လဲၤလဲၤန့ၣ်လီၤ. စီၤပှဲၤဂဲၤဆၢထၢၣ်ဆ့ၣ်နီၤဖဲအလီၢ်ဘျီဒုန့ၣ် နီၢ်ဖီ, ပသးသမူအိၣ်ဒံး, ပအိၣ်မူဘၣ်ဒံးနီၢ်ဖီဧၢ. ပှၤလၢသဝီပူၤသ့ၣ်တဖၣ်န့ၣ် တၢ်ယံၤတမီၢ်အံၤဒုး တမ့ၢ်လၢအဝဲသ့ၣ်ကဟဲလူၤပှၤလၢၤဘၣ်, အဝဲသ့ၣ်ဟဲတတုၤလၢၤဘၣ်. စီၤပှဲၤန့ၣ် ပာ်သူၣ်ပာ်သး လ့ၣ်လၤကွၢ်အခိၣ်အဃၢၤဝံၤမးဒီး တဲနီၢ်ဖီန့ၣ်လီၤ. တၢ်လီၢ်လၢအဝဲသ့ၣ်ဟဲတုၤအခါအံၤန့ၣ် မ့ၢ်တၢ်လီၢ်လီၤဆီနၤ, မ့ၢ်ဝံၤလီၤဒုန့ၣ် သ့ၣ်ညါန့ၣ် သ့ၣ်တခိၣ်ခိၣ်ညါန့ၣ်နီၤ တဲဝဲဒၣ် လီၤဂာ်ဒ်သိးဒီး သ့ၣ်တခိၣ်တခိၣ်န့ၣ် ကတုၤထီၣ်လၢမူခိၣ်မးလီၤ. မ့ၢ်ဝံၤလီၤဒုန့ၣ် မိၤဆိစီၤပှဲၤန့ၣ်တဲဝဲဒၣ်လၢ ထိၣ်သ့ၣ်တဖၣ်ကိးသီၣ်အံၤန့ၣ် သးတနၢ်ဟူဘၣ်နီတဘျီဘၣ်, ထဲထိၣ်လီၤဆီလဲလဲလီၤ. အဃိသတးဒီးတၢ်လီၢ်ဝဲအံၤန့ၣ် အဲၣ်ဒိးတဲဝဲဒၣ်လၢ ပှၤသဝီဖိလၢသဝီပူၤသ့ၣ်တဖၣ်န့ၣ်ဒုး တမ့ၢ်လၢကဟဲတုၤလၢၤဘၣ်. ဘၣ်ဆၣ်သနာ်က့ စီၤပှဲၤတဲထီၣ်ဝဲဒၣ်လၢ ပစဲးအိၣ်ဖဲဖဲယံာ်ယံာ်တသ့ဘၣ်နီၢ်ဖီ. နီၢ်ဖီအမဲာ်ဟးဂီၤဒီး ဟါ, နတဲအီၤဒုး တမ့ၢ်လၢပှၤဟဲလူၤဘၣ်ကတုၤလၢၤဘၣ်တမ့ၢ်ဧါ. တမ့ၢ်ဘၣ်နီၢ်ဖီ, အခါအံၤ ပဆ့ကၤအီၤဒီးဘၣ်ကၠီၣ် ပကၠီၣ်အုၣ်ကၠီၣ်ဖျ့လၢာ်လံ. ပစဲးအိၣ်တုၤ ပစဲးအိၣ်ဖဲဖဲအံၤတုၤလၢမုၢ်နၤခီတသ့ဘၣ်. ပကဘၣ်ဟးဃုတၢ်လီၢ်လၢအပူၤဖျဲးဒီး တၢ်လီၤဘၣ်ယိၣ်တလိၣ်လီၤ. စီၤပှဲၤတဲနီၢ်ဖီဒ်န့ၣ်ဝံၤဘျီဒုဒီး စီၤပှဲၤ တွဲထီၣ်နီၢ်ဖီအစုဒီး အဝဲသ့ၣ်ခံဂၤ ဝၢ်လီၤလၢပှၢ်အခီၣ်ထံးကယီကယီဖိန့ၣ်လီၤ. စီၤပှဲၤဒီးနီၢ်ဖီအနုာ်လီၤလၢပှၢ်ဖိတဖျၢၣ်အပူၤဘျီဒုန့ၣ် စီၤပှဲၤအခီၣ်ခါသ့ၣ်တဖၣ် အိၣ်ပတုာ်တထံၣ်ဃီန့ၣ်လီၤ. မိၤဆိစီၤပှဲၤအတၢ်ကွၢ်သ့ၣ်တဖၣ်န့ၣ် တုၤဃီၤဝဲဒၣ်လၢ လ့တဖျၢၣ်အခီၣ်ထံးန့ၣ်လီၤ. နီၢ်ဖီအဟးကွၢ်ပိာ်စီၤပှဲၤခံဘျီဒုန့ၣ် အဝဲထံၣ်လၢသ့ၣ်သ့ၣ်တဖၣ် လၢတၢ်မုၢ်တၢ်ဘိဒီး သ့ၣ်ဂံၢ်သ့ၣ်တဖၣ်အကျါန့ၣ်န့ၣ် အိၣ်ဝဲဒၣ်ဒီး လ့အပူၤလီၤလီၤဆီဆီတပူၤန့ၣ်လီၤ. လ့ပူၤတဆူအံၤန့ၣ် တလီၤဂာ်ဒ်သိးဒီးအဟဲကဲထီၣ်တၢ်အကစၢ်န့ဆၢၣ်ဘၣ်. လီၤဂာ်ဒ်သိးဒီး ပှၤဟဲခူၣ်န့ၢ် ပှၤဟဲဖျးန့ၣ်လီၤ. စီၤပှဲၤန့ၣ် တဲနီၢ်ဖီလၢ လ့အပူၤဝဲအံၤန့ၣ် တမ့ၢ်လ့ပူၤမုၢ်ဆ့ၣ်ဂီၤဟါဘၣ်နီၢ်ဖီ. လ့ပူၤဝဲအံၤန့ၣ် ကဘၣ်မ့ၢ်ပှၤဟဲအိၣ်တ့ၢ်တဂၤဂၤ, ဒီးကဘၣ်မ့ၢ်ပှၤတဂၤဂၤဟဲခူၣ်ပာ်လီၤ. စီၤပှဲၤတဲဒ်န့ၣ်ဝံၤဒီး လဲၤသုးဘိဃီအသးလၢ လ့ပူၤကယီကယီန့ၣ်လီၤ. ဘျုးလၢကလံၤချံၣ်သ့ၣ်တဖၣ်ဟဲအူထီၣ်တထံၣ်အဃိသတးဒီး နီၢ်ဖီအလူၤချံၣ်လီၤဘၣ်အီၤဒီတဂၤလၢာ်န့ၣ်လီၤ. လၢလ့ပူၤအံၤန့ၣ် မ့ၢ်မနုၤဒုကအိၣ်လဲၣ်. မ့ၢ်တၢ်လီၤပျံၤဒိၣ်မ့ၢ်ဒံး ပှၤသဝီဖိသ့ၣ်တဖၣ်န့ၣ်ကအိၣ်ဧါ. လၢအဝဲသ့ၣ်ခံဂၤအတၢ်ဆိကမိၣ်ပူၤ, လၢအဝဲသ့ၣ်ခံဂၤအသးပူၤန့ၣ် ဘၣ်ယိၣ်ဘၣ်ဘီတၢ်ဒီး ဆိကမိၣ်ထီၣ်ဘၣ်ဝဲဒၣ်ဒ်န့ၣ်န့ၣ်လီၤ. ဖဲလၢအဝဲသ့ၣ်ခံဂၤ လဲၤတုၤလၢလ့ပူၤတပူၤအံၤအခိၣ်ထံးဘျီဒုန့ၣ်, စီၤပှဲၢ်န့ၣ် ဃၣ်ကွၢ်လီၤနီၢ်ဖီဒီး နဲၣ်ပၠးအစုလၢ အတမၢနီၢ်ဖီဟဲနုာ်လီၤပိာ်အခံလၢလ့ပူၤဘၣ်. မၢနီၢ်ဖီအိၣ်ခိးဖဲလ့အခိၣ်ထံးန့ၣ်ယါဒီးနီၤ. တုၤလၢအတဲကျၢၤဘၣ်နီၢ်ဖီဝံၤဘျီဒုန့ၣ်, စီၤပှဲၢ် လဲၤနုာ်လီၤလၢလ့တဖျၢၣ်အံၤအပူၤဒီး လဲၤဃုသ့ၣ်ညါဆိတၢ်န့ၣ်လီၤ. တုၤလၢစီၤပှဲၢ်လဲၤနုာ်လီၤလၢလ့တဖျၢၣ်အံၤပူၤဘျီဒုန့ၣ်, တမ့ၢ်လ့လီၤတိၢ်လီၤဆီက့ဘၣ်နီၤ, တလီၤဂာ်ဒ်သိးဒီးတၢ်ဂီၤမူနဝၢ်လီၤလၢလ့ပူၤဘျီဒုန့ၣ်, အိၣ်ဒီးတၢ်ကပြုၢ်ကပြီၤသ့ၣ်ဧါ, မ့ၢ်အိၣ်ဒီးတၢ်လီၤပျံၤလီၤဖုးသ့ၣ်ဧါ, တမ့ၢ်ကန့ၣ်ဘၣ်နီၤ. တုၤလၢစီၤပှဲၢ်လဲၤနုာ်လီၤဘျီဒုန့ၣ်, လၢလ့ပူၤန့ၣ်နီၤ, အိၣ်ဝဲဒၣ်ဒီးထူၣ်သ့ၣ်တဖၣ်ဒီး တၢ်လီၢ်ဃၢၤလ့ပူၤဝဲအံၤန့ၣ် မ့ၢ်ထူၣ်အပူၤန့ၣ်လီၤ. ထူၣ်အပူၤလ့အပူၤဒ်အံၤန့ၣ် နကထံၣ်ဘၣ်အီၤအါလၢ ဖးအါတကပၤန့ၣ်လီၤ. ကညီကီၢ်ဖးအါတကပၤန့ၣ်လီၤ. လၢလ့ပူၤအဖီခိၣ်တကပၤအီၤဒုန့ၣ်, လ့အခိၣ်ကၠူသ့ၣ်တဖၣ်အလိၤန့ၣ်, ထံဖိသ့ၣ်တဖၣ်လီၤကၠီၤဝဲဒၣ်သီၣ်တီၤတီၤတီၤန့ၣ်လီၤ. ဖဲန့ၣ် တၢ်နၢထီၣ်ဘၣ်စီၤပှဲၢ်လၢဘျါအ့ၣ်အကၠိန့ၣ်လီၤ. စီၤပှဲၢ်ဟးဃုကွၢ်တၢ်လၢအံၤလၢန့ၣ်ဘျီဒုန့ၣ်, အလဲၤထံၣ်လၢ မ့ၣ်အူပူၣ်တပူၣ်နီၤ, မ့ၣ်အူပူၣ်တပူၣ်အံၤန့ၣ် တမ့ၢ်လၢအကဲၤလၢၤဘၣ်. သနာ်က့သ့ၣ်န့ၣ် လီၤဂာ်ဒ်သိးဒီး ပှၤဟဲနုာ်လီၤ ကၢ်သိးဒီးမုဆိုးလၢညါ မ့တမ့ၢ်ဘၣ်အီၤဒုန့ၣ် ပှၤဟးဃုကျီသ့ၣ်ကျီဝၣ်သ့ၣ်တဖၣ် ဟဲနုာ်လီၤအိၣ်ဘှံးဖဲလ့ပူၤအံၤဘျီဒုန့ၣ် ဟဲမၤကဲၤလီၤပာ် ဟဲကုၢ်ထီၣ်ဃာ်မ့ၣ်အူအလီၢ်ယၤဒီးနီၤ, အတၢ်အိၣ်တီၢ်ဖဲန့ၣ်န့ၣ်လီၤ. စီၤပှဲၢ်တုၤလၢအထံၣ်တၢ်သ့ၣ်တဖၣ်အံၤဘျီဒုန့ၣ် စီၤပှဲၢ်အသးခုလီၤန့ၣ်လီၤ. ဖဲမ့ၣ်အူပူၣ်အကပၤန့ၣ် အိၣ်ဝဲဒၣ်ဒီး သ့ၣ်မုၣ်ဃ့, သ့ၣ်မုၣ်သ့ၣ်တဖၣ်အံၤဘၣ်ဒီး မုဆိုးဧါ, မ့ၢ်ပှၤကျီသ့ၣ်မုၣ်ဖိသ့ၣ်တဖၣ် ကဟဲက့ၤကျီပာ်ဝဲဒၣ်သ့ၣ်မုၣ်ဒ်သိးဒီး တၢ်စူၤသုတဘၣ်ကၠီၣ်တဂ့ၤအဂီၢ်မ့ၢ်နီၤ. မ့ၢ်ဝံၤလီၤဒုန့ၣ် ဖဲသ့ၣ်မုၣ်တပူၣ်အံၤအကပၤန့ၣ် အိၣ်ဝဲဒၣ်ဒီးထံပီၤတပီၤ, ထံပီၤအီၤဒုန့ၣ် အကဲဝဲဒၣ်ထံပီၤ ပှၤဘိအီထံလၢညါ ပှၤမၤဒီးဝၣ်ပီၤန့ၣ်မ့ၢ်နီၤ. ဝၣ်ပီၤထံပီၤန့ၣ် တဲဝဲဒၣ်ဘီးဆၢထၢၣ်သးဖဲသ့ၣ်မုၣ်အကပၤန့ၣ်န့ၣ်လီၤ. တုၤလၢစီၤပှဲၢ်ထံၣ်တၢ်သ့ၣ်တဖၣ်အံၤခဲလၢာ်ခဲဆ့ဘျီဒုန့ၣ် စီၤပှဲၢ်ဒ်အမ့ၢ်မုဆိုးတဂၤအသိးန့ၣ် အဝဲတယာ်ထံတၢ်ဒီး သ့ၣ်ညါဝဲဒၣ်လၢ လ့ပူၤတဆူအံၤန့ၣ် မ့ၢ်မုဆိုးသ့ၣ်တဖၣ် ဒီးပှၤဃုကျီသ့ၣ်သ့ၣ်တဖၣ် မ့ၢ်လီၤဒုန့ၣ် ပှၤဃုအီၣ် ပှၤဟးဃုထူၣ်ဖိသ့ၣ်တဖၣ် အလီၢ်အကျဲ ဟဲအိၣ်ဘှံးအလီၢ်လီၤ. စီၤပှဲၢ်လၢတၢ်သူၣ်ခုသးခုပူၤ ကရီကဒးဟဲက့ၤဟးထီၣ်က့ၤလၢကူအချၢဒီး ထံၣ်ဘၣ်က့ၤနီၢ်ဖီ, နီၢ်ဖီတဂၤ တနီၤလၢာ်လံ. စီၤပှဲၢ်ကရီကဒး တွဲၣ်ထီၣ်နီၢ်ဖီအစုဒီး ဟဲက့ၤနုာ်လီၤလၢ လ့တဖျၢၣ်အံၤအပူၤန့ၣ်လီၤ. အဝဲသ့ၣ်ခံဂၤ ဝၢ်လီၤလၢလ့ကိပူၤလီၤဒုန့ၣ်, နီၢ်ဖီ, တဘၣ်လိၣ်နပျံၤတၢ်နီတမံၤဘၣ်နီၤ. လ့တဖျၢၣ်အံၤန့ၣ် တမ့ၢ်လ့လီၤဆီဘၣ်. လ့တဖျၢၣ်အံၤန့ၣ် ကဲဝဲဒၣ် မုဆိုးလၢညါ, ပှၤဃုအီၣ်ဃးအီၣ်တၢ်လၢညါသ့ၣ်တဖၣ်, ဒီးပှၤဃုထူၣ်သ့ၣ်တဖၣ် ဟဲအိၣ်ဘှံးအိၣ်သါအလီၢ်လီၤ. အဃိသတးန့ၣ် နဆ့ၣ်နီၤအိၣ်ဘှံးဆိဖဲဖဲအံၤနီၤ, ယကမၤကဲၤလီၤမ့ၣ်အူလၢအချ့. စီၤပှဲၢ်တဲဒ်န့ၣ်ဝံၤဒီး ကရီကဒး မၤကၢ်လီၤဝၣ်ဒ့ဝၣ်က့ဝၣ်ခီ တၢ်က့တၢ်ခီသ့ၣ်တဖၣ် ပာ်ဖှိၣ်ထီၣ်ဃာ်ဝဲဘျီဒုန့ၣ်, ခီဖျိလၢလဲၣ်မ့ၢ်တၢ်မ့ၢ်စ့းတပၣ်ဘၣ်အဃိသတးဒီး စီၤပှဲၢ်ကဘၣ်မၤကဲၤလီၤမ့ၣ်အူဒ်လဲၣ်န့ၣ် သ့ၣ်ညါပာ်စၢၤဝဲဒၣ်အဂ့ၤကတၢၢ်န့ၣ်လီၤ. ဘၣ်မနုၤဃိလဲၣ်, စီၤပှဲၢ်န့ၣ်မ့ၢ်မုဆိုးတဂၤန့ၣ်လီၤ. လၢအတၢ်အိၣ်မူပူၤန့ၣ် အအိၣ်ဘၣ်လၢပှၢ်ပူၤဒီး အဒိၣ်ထီၣ်ဘၣ်လၢပှၢ်ပူၤန့ၣ်လီၤ. အဃိသတးဒီးတၢ်မၤကဲၤလီၤမ့ၣ်အူလၢတလိၣ်တၢ်မံစ့းဘၣ်အံၤန့ၣ် လၢအဂီၢ်န့ၣ် တမ့ၢ်တၢ်ကီတၢ်ခဲနီတမံၤဘၣ်. ဒ်အညီနုၢ်အဖုအဖံမၤဂုၤအီၤလၢညါခါန့ၣ် ဝၢ်တက့ဒီးတက့, နထိးဒံးဒိး နဂ့ၤဂီၤမ့ၢ်ယံာ်ထီၣ်ယံာ်ထီၣ်ယံာ်ထီၣ်န့ၣ်, အဝဲကိးသွးထီၣ်ဒီးအခုၣ်ထီၣ်န့ၣ်လီၤ. တုၤလၢအခုၣ်မ့ၢ်ထီၣ်ထီၣ်လံဘျီဒုန့ၣ်, ဝၢ်က့ခံက့အဘၢၣ်စၢၤန့ၣ် နဘၣ်ပာ်ဃာ်ဒီး သ့ၣ်လၣ်မ့တမ့ၢ်ဘၣ် တၢ်လၢအကဲၤထီၣ်ညီသ့ၣ်တဖၣ်ဘျီဒုန့ၣ်, အဝဲန့ၣ် မ့ၣ်အူကကဲၤထီၣ်န့ၣ်လီၤ. စီၤပှဲၤန့ၣ် မၤဝဲဒၣ် သူအီၣ်ဝဲဒၣ် တၢ်တခါအံၤန့ၣ်လီၤ. စးထီၣ်ဖဲန့ၣ် စီၤပှဲၤန့ၣ် ဂ့ၤဂီၤဝဲဒၣ်ဝၢ်က့ခံက့န့ၣ်နီၤ, ဂ့ၤဂီၤဂ့ၤဂီၤဂ့ၤဂီၤ, တုၤလၢဝၢ်က့ခံက့န့ၣ် တူၢ်တကဲတူၢ်တကီဘၣ် တုၤလၢကိးထီၣ်ဘျီဒုန့ၣ်နီၤ, စးထီၣ်ခုၣ်ထီၣ်ဒီးမ့ၣ်အူ ကဲၤထီၣ်ကယီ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 ဒီး စီၤပှဲၤ ကွၢ်ထွဲမ့ၣ်အူသ့ၣ်တဖၣ်အံၤဂ့ၤဂ့ၤကိာ်ဘိဒီး အူသူၣ်ထီၣ်ဝဲဒၣ်ကယီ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 ဒီး မ့ၣ်အူကဲၤဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဒီး စးထီၣ်ဖဲန့ၣ် မ့ၣ်အူကဲၤ ကဲၤထီၣ်မးကဲၤထီၣ်ဒီး ကဲၤဒိၣ်ထီၣ်မးကဲၤဒိၣ်ထီၣ်ဒီး လီၢ်ခံကတၢၢ်ဘျီဒုန့ၣ် မ့ၣ်အူတပူၤအံၤ တုၤလၢ အဝဲသ့ၣ်ခံဂၤ ဆိးသ့န့ၣ်လီၤ. နီၢ်ဖီ သုးဖိလီၤအသးလၢမ့ၣ်အူပူၤကပၤဘျီဒုန့ၣ် သၣ်ဃ့ထီၣ်အဆ့ကၤတခီခီဒီး ဆိးလၢာ်ထီၣ်အသးဒီးမ့ၣ်အူန့ၣ်လီၤ. စီၤပှဲၤ ကွၢ်ဃီၤနီၢ်ဖီအမဲာ်သၣ်လၢမ့ၣ်အူအတၢ်ကပီၤဖီလာ်ဘျီဒုန့ၣ်, စီၤပှဲၤသ့ၣ်ညါဘၣ်လၢ နီၢ်ဖီအမဲာ်သၣ်န့ၣ် ဘၣ်ဒိဘၣ်ထံးဒီး အမဲာ်လီၤနါလီၤဒီး မဲာ်လီၤဝါနါလီၤဝါလၢာ်လံ. လၢနီၢ်ဖီအမဲာ်ချံအတၢ်ကွၢ်ပူၤန့ၣ် အမဲာ်ချံပူၤန့ၣ် ဘၣ်ဃးဒီးတၢ်ခူၣ်လီၤမူဒံးအတၢ်ပျံၤတၢ်ဖုးသ့ၣ်တဖၣ်အံၤန့ၣ် တလီၤမၢ်ဒံးလၢနီၢ်ဖီအမဲာ်ချံပူၤဒံးဘၣ်. စီၤပှဲၤကွၢ်ထံကွၢ်ဆးနီၢ်ဖီအမဲာ်ဒီး နီၢ်ဖီ, ကလၢာ်ထီၣ်ဘၣ်နၤက့ဧါ. မ့မ့ၢ်လၢနီၢ်ဖီဒုန့ၣ် မဲာ်ထံသ့ၣ်တဖၣ်ထီၣ်တအၢၣ်ဒီး တဲက့ၤစီၤပှဲၤလၢ ကလၢာ်ထီၣ်လံ, စီၤပှဲၤဧၢ, နမ့ၢ်တမၤစၢၤယၤဘၣ်န့ၣ်ဧါ, ပိာ်မုၣ်ဒ်သိးယၤ အခါအံၤန့ၣ် ယသံလၢဟီၣ်ခိၣ်ဖီလာ်ဖးယံာ်လံ. စီၤပှဲၤဧၢ, ခီဖျိလၢ နဟ့ၣ်လီၤက့ၤယတၢ်အိၣ်မူလၢအသီအဃိသတးန့ၣ်, နဟ့ၣ်လီၤယသးသမူအသီအဃိသတးန့ၣ်, ယတၢ်ဘျုးနၤသပှၢ်လီၤစီၤပှဲၤ. နီၢ်ဖီန့ၣ် ဟီၣ်တခီခီဒီး တဲဝဲဒၣ်စီၤပှဲၤဒ်န့ၣ်န့ၣ်လီၤ. မ့မ့ၢ်လၢစီၤပှဲၤအီၤဒုန့ၣ် ဟီၣ်လၢာ်တဂ့ၤနီၢ်ဖီ, တၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်တဖၣ်န့ၣ် ဆိကမိၣ်လၢာ်တဂ့ၤ. အခါအံၤန့ၣ် အရ့ဒိၣ်လၢပကအိၣ်မူလီၤ. မ့မ့ၢ်ပှၤသဝီဖိသ့ၣ်တဖၣ်န့ၣ်ဒုး ထံဆူၣ်တမီၢ်အံၤန့ၣ် တမ့ၢ်လၢအကဟဲခီထံအံၤဒီး အကဟဲလူၤပှၤလၢၤဘၣ်. နီၢ်ဖီ, အခါအံၤန့ၣ် ပအိၣ်လၢတၢ်ဘံၣ်တၢ်ဘၢပူၤဒီး ပအိၣ်လၢတၢ်ပူၤဖျဲးအပူၤလံ. စီၤပှဲၤန့ၣ် တဲဟ့ၣ်ဂံၢ်ဟ့ၣ်ဘါနီၢ်ဖီန့ၣ်လီၤ. နီၢ်ဖီတဂၤ ကသါတဖိလီၤ တထံၣ်ဘျီဒုန့ၣ်, မ့ၢ်ကန့ၣ်စီၤပှဲၤ, ပကဘၣ်စဲးမၤမနုၤဒ်လဲၣ်. ပအိၣ်ဖဲပှၢ်တဖျၢၣ်အံၤပူၤ တစိၤသးမးတသ့ဧါ. အဃိသတးန့ၣ် ပကဘၣ်စဲးမၤတၢ်တခါခါဒၣ်အီၤ. ဘၣ်ဆၣ်သနာ်က့ တနၤညါအံၤဒုး ပကဘၣ်ဃုလီၢ်ဃုကျဲဒီး မံအိၣ်ဘှံးအိၣ်သါဆိဖဲ ပှၢ်တဖျၢၣ်အံၤပူၤလီၤ. မုၢ်မ့ၢ်ဝါထီၣ်ခဲကိာ်န့ၣ် ယကပဲလီၤနခီၣ်အပူၤလီၢ်သ့ၣ်တဖၣ်အဂီၢ်, ယကဘၣ်ဟးဃုကသံၣ်လီၤ. မ့ၢ်ဝံၤဘျီဒုန့ၣ် ပကဃုကျဲ, ဒ်သိးဒီးပကတုၤထီၣ်လၢဝ့ၢ်ဖးအၣ်အပူၤလီၤ. တုၤလၢပမ့ၢ်တုၤလၢဝ့ၢ်ဖးအၣ်အပူၤလံန့ၣ် ပှၤသဝီဖိသ့ၣ်တဖၣ်လၢ အတၢ်ဒုၣ်တၢ်ထုလၢတဘၣ်ပူၤဘၣ်ကျဲဘၣ်သ့ၣ်တဖၣ်န့ၣ် တမ့ၢ်လၢအဟဲလူၤဘၣ်သ့ဒီး အဟဲမၤဘၣ်တၢ်န့ၢ်နီတမံၤလၢၤဘၣ်. စီၤပှဲၤန့ၣ် တဲထီၣ်ဝဲဒၣ်အတၢ်တိာ်တၢ်မုၢ်လၢ်အတၢ်ထံၣ်ကၠိသ့ၣ်တဖၣ်န့ၣ်လီၤ. ဖဲတၢ်တနၤန့ၣ် အဝဲသ့ၣ်ခံဂၤ မံအိၣ်ဘှံးအိၣ်သါဝဲဒၣ်ဖဲလ့တဖျၢၣ်အံၤအပူၤန့ၣ်လီၤ. လၢမုၢ်နၤခီတကပၤန့ၣ် မ့တမ့ၢ်လၢတၢ်ဖိတၢ်ဃၢ်တၢ်မံၤလၤသ့ၣ်ကိးသီၣ်ဘၣ်န့ၣ်န့ၣ် တၢ်ခဲလၢာ်ခဲဆ့န့ၣ် ဘှ့ၣ်ဘှီၣ်ဝဲဒၣ်န့ၣ်လီၤ. မ့ၢ် တၢ်တဲဖိဒ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤန့ၣ်ဘၣ်. ကအိၣ်တုၤလၢအစဲးနီၣ်ဂံၢ်လွံၢ်န့ၣ်လီၤ. အဃိသတးဒီး ယဆၢမုၢ်လၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကအိၣ်ခိးကနၣ်ဝဲဒၣ်တၢ်တဲဖိတယုၢ်အံၤ တုၤလၢအကူးကတၢၢ်ခဲလၢာ်န့ၣ်လီၤ. မ့ၢ်စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့မုၢ်ဂၤ ဖံဖု နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ပကထံၣ်လိာ်ကဒီးသးလၢတၢ်တဲဖိတယုၢ်အံၤအကူးနီၣ်ဂံၢ်ခံနီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.